ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ကိးဂၤဒဲး. Hello, hello. ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ကိးဂၤဒဲး. တဟါညါအံၤန့ၣ် ယကဟဲ reply ဝဲဒၣ်ပှၤကညီတဂၤမ့ၢ်နီၤ လၢကီၢ်ရ့ၣ်ဘျံးဒဝဲၢ်န့ၣ်, ခဲခဲန့ၣ် ပထံၣ်ဘၣ်စ့ၢ်ကီး နီၢ်ဆၢၣ်တိၣ်ဒုးတဲဒၣ်န့ၣ်, နီၢ်ဆၢၣ်တိၣ်တဲဒၣ်ဆီၣ်လီၤသး, ဘၣ်မနုၤအဃိသတးလဲၣ် မၤလၢအကၠါတန့ၢ်လၢၤဘၣ်အဃိသတးန့ၣ် ဘၣ်မၤက့ၤဝဲလၢအဆီၣ်လီၤအဃိန့ၣ်ဒီး, ခဲခဲန့ၣ် ပဒိၣ်အဲၣ်နၤဆီတလဲက့ၤအတၢ်ကစီၣ်သန့နီၤ, အဃိန့ၣ် ပကဘၣ်ပလီၢ်ပသး ပဒိၣ်အဲၣ်နၤန့ၣ် ဆီတလဲက့ၤအတၢ်ကစီၣ်သန့ နီၢ်ဆၢၣ်တိၣ်ဆူလုၢ်ပှ့ၤဒိၣ်နီၤ. အဆီတလဲဝဲဒၣ်နီၢ်ဆဲၣ်တိၢ်ဆူလုၢ်ပှ့ၤဒိၣ် အဃိသတးန့ၣ်ဒီးသုကဘၣ်ပလီၢ်သုသး, သုကဘၣ် fall in love with them ဘၣ်. ဘၣ်မတၤဒ်အဃိသတးလဲၣ်, တၢ်ဂ့ၤဝဲအံၤန့ၣ် တၢ်ဂ့ၤဘၣ်အၢလီၤ. ဘၣ်မနုၤအဃိသတးလၢတၢ်ဂ့ၤဘၣ်အၢလဲၣ်န့ၣ် တၢ်လၢသရၣ်လုၢ်ပှ့ၤဒိၣ်တဂၤအံၤန့ၣ် အသ့ၣ်ညါဝဲဒၣ်, အဝဲသ့ၣ်ညါဒၣ်ပဒိၣ်အဲၣ်နၤ, သ့ၣ်ညါဒၣ်ကၠီၤဖိလ့လီၤတံၢ်လီၤဆဲးလီၤ. ဒီးသ့ၣ်ညါဒၣ်ကီၢ်ရ့ၣ်ဘျံးတဝဲၢ်န့ၣ် တၢ်ဘၣ်ဂုာ်အိၣ်ဝဲဒၣ် KTLA KNLA လီၤတံၢ်လီၤဆဲးလီၤ. ဘၣ်ဆၣ်သနာ်က့ ဘၣ်မနုၤအဃိသတးလၢတၢ်ဂ့ၢ်တၢ်ကျိၤလၢအပူၤကွံာ်သ့ၣ်တဖၣ်ဟဲဖျါထီၣ်န့ၣ် ပတထံၣ်အီၤလၢ social media အဖီခိၣ်ဘၣ်, ပလဲၤထံၣ်အီၤလၢသတူၢ်ကလာ်ဖဲလၢ နီၢ်ဆဲၣ်တိၢ်ဆိၣ်ဆိၣ်ဆိၣ်က့ၤတၢ်တနၢၤလၢၤဘၣ်ဘျီဒုန့ၣ် အဝဲတဂၤဘၣ်ဟဲပၢၢ်ထီၣ်လၢတၢ်သတူၢ်ကလာ်ဘၣ်ဃးဒီးလၢတၢ်ဒုးတၢ်ယၤလဲၣ်နီၤ. တၢ်လၢသုးက့လွံၢ်ဟီၣ်ကဝီၤအပူၤန့ၣ် တၢ်ဒုးတၢ်ယၤန့ၣ် တမ့ၢ်ထဲလၢ ဝဲဒၣ်ထံထၣ်ဖိအံၤဘၣ်နီၤ. တၢ်ဒုးတၢ်ယၤအံၤန့ၣ် ဟဲ အဝဲဟဲ အဝဲ ကဲထီၣ်သးလၢကဲသိးဝ့ၢ်မတၤသ့ၣ်ဖိ, ဝ့ၢ်တူၢ်ရ့ၣ်သ့ၣ်ဖိ, ဘၣ်ဒီးဖိတစးဖျၢၣ်ဘၣ်ညါမ့ၢ်နီၤ, လၢကီၢ်ရ့ၣ်ဘျံးတဝဲၢ်န့ၣ် အဝဲသ့ၣ်တဲဒၣ်လၢလီၤ 13 ဖျၢၣ်လံယၤနီၤ. ပတထံၣ်ဘၣ်အတၢ်ဟူးတၢ်ဂဲၤလၢတၢ်ကစီၣ်သန့မ့ၢ်ဂ့ၤ, ပတထံၣ်ဘၣ်စ့ၢ်ကီးအီၤနီတခီခီနီတဘျီဘျီဘၣ်. လၢသတူၢ်ကလာ်အဖီခိၣ်န့ၣ် အဝဲဟဲဖျါထီၣ်အဃိသတးန့ၣ် အလီၤဆိကမိၣ်အံၤနီၤ. ဖဲလၢအဟဲဖျါထီၣ်အံၤန့ၣ် ပတထံၣ်ဘၣ်စ့ၢ်ကီးနီၢ်ဆဲၣ်တိၢ် တဲလၢတၢ်ကစီၣ်လၢၤက့ၤဘၣ်. အဃိသတးန့ၣ် သုကဘၣ်ပလီၢ်သုသးလၢ တၢ်ကစီၣ်သန့တဖျၢၣ်အံၤနီၤ. အဘၣ်လဲၣ်န့ၣ် ကကဲဝဲဒၣ်တၢ်ကွဲန့ၢ်လွဲန့ၢ်သ့ၣ်သ့, ကကဲဒၣ်တၢ်မ့ၢ်တၢ်တီသ့ၣ်သ့, အကကဲဝဲဒၣ်တၢ်မၤကမၣ်မဲာ်လၢကမျၢၢ်မဲာ်ညါဘၣ်ဃးဒီးကီၢ်ရ့ၣ်ဘျံးတဝဲၢ်နာ်က့သ့. အဃိန့ၣ် ယအဲၣ်ဒိးလၢထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် အကပာ်သူၣ်ပာ်သးမ့ၢ်နီၤ. အဘၣ်လဲၣ်န့ၣ် ကဲသိးဒီးလၢ သရၣ်တဂၤတဲလီၤတၢ်တဘျီခံဘျီဒု ယတတဲတၢ်နီတမံၤမံၤဘၣ်, ယကနၣ်လီၤ. တတၢတဘျီဒုအလိၤမ့ၢ်နီၤ. တတၢတဘျီဒု မၤသးဒ်သိးဒီးလၢယိယိဖိ အေးအေးဆေးဆေးဖိ အဲၣ်အပှၤကလုာ် မၤတၢ်ဒ်သိးဒီးလၢအပှၤကလုာ်ကပူၤဖျဲးအဂီၢ်ဒု ပတူၢ်လိာ်သ့မ့ၢ်နီၤ. ဘၣ်ဆၣ်သနာ်က့တဘျီဘၣ်တဘျီ အဝဲမ့ၢ်တဲထီၣ်တၢ်န့ၣ် ဒ်သိးဒီးလၢ အဖျါထီၣ်ဒ်သိးဒီးလၢအဝဲအိၣ်တကီတခီတက့တခီ ဒီးထံၣ်ဂ့ၤဝဲဒၣ်ထဲလၢအဝဲဒၣ်အဝဲသ့ၣ်ကစၢ်ဒၣ်ဝဲအိၣ်တကပၤလီၤမ့ၢ်နီၤ. အပှၤကလုာ်လၢလီၤမုၢ်လီၤဖးသ့ၣ်တဖၣ်ခီဒုန့ၣ် အဖျါက့ၤဝဲဒၣ်လၢ ပကတဲလဲၣ် အတအဲၣ်ဒိးပတြၢၤဝဲဒၣ်ဘၣ်မ့ၢ်နီၤ. တမ့ၢ်လၢပအဲၣ်ဒိးလၢအဝဲပတြၢၤဘၣ်, ဘၣ်ဆၣ်သနာ်က့ ကဲသိးဒီးလၢတၢ်ကစီၣ်သန့တဂၤ မ့မ့ၢ်လၢအဲၣ်အပှၤကလုာ် အဲၣ်တၢ်တီတၢ်လိၤဒု ယဆိကမိၣ်န့ၣ် အစကလိမ့ၢ်ဂ့ၤ အတၢ်ကတိၤမ့ၢ်ဂ့ၤ အကသူဝဲဒၣ်ပိၢ်စၢ်ကဲလဲၣ်န့ၣ် ပနၢ်ဟူဒီးပတယာ်ဘၣ်လီၤမ့ၢ်နီၤ. အဃိန့ၣ်ဒီး အဝဲဒၣ်အဲၣ်ဒိးဟဲရှင်းပြဝဲဒၣ် အဝဲတၢ်ကဟၢ နီၢ်ဆဲၣ်တိၢ် replacement မ့ၢ်နီၤ. ပမ့ၢ်တဲန့ၣ် ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် အံၤပှၤတဂၤအံၤနီၤ, ပှၤတဂၤအံၤန့ၣ် အမံၤလၢသရၣ်လုၢ်ပှ့ၤဒိၣ်နီၤ, အမံၤလၢသရၣ်လုၢ်ပှ့ၤဒိၣ် အိၣ်ဝဲဒၣ်လၢ အဝဲဒၣ်ပဒိၣ်အဲၣ်နၤအခီၣ်ထံးလီၤ. အကဲဝဲဒၣ် KNU အပှၤ အိၣ်ဝဲဒၣ်လၢပဒိၣ်အဲၣ်နၤအခီၣ်ထံး, ဒီးအတဲတၢ်ကစီၣ်မ့ၢ်သ့ တၢ်ဃူတၢ်ဖိးမ့ၢ်သ့ထဲထဲအံၤန့ၣ် ဘၣ်မနုၤအဃိသတးလၢ ကီၢ်ရ့ၣ်ဘျံးတဝဲၢ် တၢ်အိၣ်သးလၢညါခါအပူၤကွံာ်လၢတချုးလၢပှၤကညီကဒဲကဒဲခးလိာ်သးဘၣ်န့ၣ် အတဟိးထီၣ်တဲတၢ်ကစီၣ်နီတဘျီဘၣ်လဲၣ်န့ၣ် ပပှၤကညီဖိပာ်သူၣ်ပာ်သးဒီး အဝဲဒၣ် ပာ်သူၣ်ပာ်သးဒီးက့ၤဆိကမိၣ်ပဲာ်ထံနီၤဖးကဒါက့ၤနီၤ. အလီၤသမညီဒိၣ်မး ဖဲလၢနီၢ်ဆဲၣ်တိၢ် လီၤ နီၢ်ဆဲၣ်တိၢ်မၤ ယဆိကမိၣ်န့ၣ် ဒွးတၢ်လၢအခီၣ်ထံးန့ၣ် နီၢ်ဆဲၣ်တိၢ်န့ၣ် အဝဲသ့ၣ်ကွဲန့ၢ်ဝဲမ့ၢ်န့ၢ်လၢအဝဲသ့ၣ်အိၣ်န့ၣ် ကကဲဒၣ်တၢ်ဂံၢ်တၢ်ဘါဖးဒိၣ်ညါဒီး ကဲဝဲဒၣ်တၢ်ဂံၢ်တၢ်ဘါဖးဒိၣ်ညါစ့ၢ်ကီးလီၤ. ဘၣ်ဆၣ်သနာ်က့ အဆိကမိၣ်ဒၣ်လၢ တၢ်ကစီၣ်သန့လၢအဂၤန့ၣ် ဆီၣ်တံၢ်နီၢ်ဆဲၣ်တိၢ်န့ၢ်အဃိသတးန့ၣ် အသိက့ၤဝဲဒၣ်လၢသရၣ်မ့ၢ်နီၤ. အသိပှၤနါစိၤဝံၤလံ ကကဲဘၣ်သိကဒီးလၢသရၣ်ဒီး အဃိသတးန့ၣ် တၢ်လၢကီၢ်ရ့ၣ်ဘျံးတဝဲၢ်န့ၣ်မ့ၢ် အဂဲၤဝဲဒၣ်ထံရူၢ်ကီၢ်သဲးဘၣ်အၢ, အဂဲၤဝဲဒၣ်ထံရူၢ်ကီၢ်သဲး ပကတဲလဲၣ် နာ်န့ၢ်မးဒ်လၢ သုးက့လၢအဂၤလီၤ. အဃိန့ၣ် ပကဘၣ်ပလီၢ်ပသးနီၤ, ပကဘၣ်ပလီၢ်ပသး. အဃိန့ၣ် ပကလဲၤကနၣ်လၢသရၣ်တဂၤအံၤ အတၢ်စံးတၢ်ကတိၤဖဲမဟါကတခါမ့ၢ်နီၤ. အဃိန့ၣ် ပက reply ကဒါအီၤတစဲးဖိ. အဘၣ်မတၤဒ်အဃိသတးလဲၣ်, ပမ့ၢ်ကဲသရၣ်န့ၣ်မ့ၢ် ပှၤကညီတဂၤအလီၢ်အလၤန့ၣ် မ့ၢ်မနုၤလဲၣ်န့ၣ် ပပဲာ်ထံနီၤဖးကဘၣ်ဘၣ်လီၤ. တၢ်ကရၢကရိတခါဂ့ၤတခါဂ့ၤ မ့မ့ၢ် မီၤဆံၣ်သူးဒီးဘိၣ်ဆံၣ်သူး, သုးခိၣ်ဆံၣ်သူးဒီးသုးခိၣ်ဆံၣ်သူး, မ့မ့ၢ်လၢသုးခိၣ် Johnny ဒီးသုးခိၣ် Johnny, သုးခိၣ်ကျၢၢ် Johnny ဒီးသုးခိၣ်ကျၢၢ် Johnny, ဖိလ့ဒီးသုးခိၣ်ဖိလ့ ပကိးသ့မုၢ်နီၤ. မ့မ့ၢ်လၢသုးခိၣ်ကျၢၢ်နဒါဒီး အဝဲဒၣ်သုးခိၣ်နဒါ, မ့မ့ၢ်သုးခိၣ်အဲၣ်ခွံဒီး မ့မ့ၢ်သုးခိၣ်အဲၣ်ခွံဒီးသုးခိၣ်အဲၣ်ခွံ, သုးခိၣ်ကီၤလၤဖိဒီးသုးခိၣ်ကီၤလၤဖိမ့ၢ်နီၤ. သရၣ်ဒုး ယဆိကမိၣ်မ့ၢ်ကိးနၤလၢသရၣ်ဒုး နတၢ်သူၣ်က့ၣ်သးကါလၢနသးကံၢ်ပူၤမ့ၢ်တအိၣ်ဘၣ်ဒုး တၢ်စံးတၢ်ကတိၤဒုး ပှၤကညီတဂၤတဂၤန့ၣ် တၢ်ကူၣ်ဘၣ်ကူၣ်သ့အိၣ်ဂ့ၤ တၢ်ကူၣ်ဘၣ်ကူၣ်သ့တအိၣ်ဘၣ်မ့ၢ်ဂ့ၤ အပတီၢ်ထဲထဲလဲၣ် အပတီၢ်ဝဲဒၣ်န့ၣ် တုၤလၢထံဖိကီၢ်ဖိပှၤကညီအါဂၤမ့ၢ်ကိးလၢသရၣ်ဒုး ယဆိကမိၣ်ဒုး အကြၢးကိးလၢသရၣ်, ပှၤမ့ၢ်ကိးလၢသုးခိၣ်ဒုး ကြၢးကိးဝဲဒၣ်လၢသုးခိၣ်မ့ၢ်နီၤ. အဃိသတးန့ၣ် ပလီၢ်သးလၢပှၤတဂၤအံၤတစဲးဖိ အတၢ်စံးတၢ်ကတိၤသ့ၣ်တဖၣ်န့ၣ် သုကဘၣ်ပလီၢ်သး တၢ်အံၤန့ၣ် ပှၤ replace အီၤလၢနီၢ်ဆဲၣ်တိၢ်အလီၢ်လီၤ သုကဘၣ်ပလီၢ်သး. ခဲခဲန့ၣ် နီၢ်ဆဲၣ်တိၢ်န့ၣ် ဟဲကွဲန့ၢ်လွဲန့ၢ်ဝဲဒၣ်သုးခိၣ်သၣ်မံညီၤဖိဘၣ်ဃးဒီးလၢ ကမၤတၢ်ဃူတၢ်ဖိး ကတဲလၢတၢ်လီၤမုၢ်လီၤဖးလၢၤဘၣ် ကဲအံၤကဲနုာ်မ့ၢ်နီၤ, ဟဲဆၢန့ၢ်သုခိၣ်သၣ်မံညီၤဖိ, တၢ်လၢနီၢ်ဆဲးတိၢ်န့ၣ် လၢညါခါလၢကၠီၤဖှ့လဲၣ်န့ၣ် ဟဲဆၢန့ၢ်ယၤတၢ်ကလုၢ်ဒ်န့ၣ်လီၤ. ဘၣ်ဆၣ်နာ်က့နီၢ်ဆဲးတိၢ်န့ၣ် တၢ်အိၣ်မူန့ၣ်နီၢ်ဆဲးတိၢ်လီၤ. ခဲခဲအံၤန့ၣ် ပှၤပာ်အိၣ်ဘှံးအီၤ, ပှၤမ့ၢ်တပာ်အိၣ်ဘှံးအီၤဘၣ်န့ၣ် အကဃၣ်လီၤတၢ်, အကထူတံၢ်တကျးပှၤအမဲာ် ကဆံၣ်ဆါဘၢပှၤမဲာ်သးလီၤ. အဃိန့ၣ် နီၢ်ဆဲးတိၢ်အတၢ်အိၣ်မူသုတဲ ပှၤကညီတနီၤဟဲတဲ နီၢ်ဆဲးတိၢ်အတၢ်တဲလီၤကၢ်ရၣ်လီၤ. နီၢ်ဆဲးတိၢ်အတၢ်တဲလီၤကၢ်ဝဲ အဘၣ်လီၤအမၤဝဲအကၠၢတန့ၢ်လၢၤဒီး အဃိန့ၣ် ခဲခဲဘၣ်ထုးထီၣ်ဝဲ အဝဲသ့ၣ်ဘၣ်ထုးထီၣ်က့ၤဒၣ်တၢ်ကူၣ်လၢအသီဒီးသိက့ၤဝဲလၢသရၣ်လုၢ်ပှ့ၤဒိၣ်တဂၤအံၤဒီး အဃိန့ၣ် ပှၤကညီဖိယကတဲသုနီၤ, သုတဘၣ်လိၣ်သူၣ်လီၤသးလီၤဘၣ်. တၢ်တဲအိၣ်လၢတၢ်မ့ၢ်တၢ်တီန့ၣ်တဲဃီ, တၢ်တဲအိၣ်လၢတၢ်အဘၣ်အကျဲန့ၣ် ပကဘၣ်တဲလီၤ. ပှၤတဂၤမၤပျးပှၤလၢတၢ်အုးကဲသိး movie လိၤလိၤ, တၢ်ဂီၤမူလိၤလိၤ, ရုပ်ရှင်လိၤလိၤ ပကလဲၤနာ်အီၤမ့ၢ် ဝဲန့ၣ်န့ၣ် တမ့ၢ်ပအီပီဘၣ်. သုကဘၣ်မၤသုခိၣ်နူာ်မ့ၢ်လ့ၢ်, ဒီးပမ့ၢ်နၢ်ဟူဘၣ်တဲအါဒီး ပတယာ်ကဘၣ်လီၤမ့ၢ်နီၤ, အဝဲက့ၤဝဲညီဒ်လဲၣ်. လၢယိၤခီနံၤလၢအဂ့ၤလီၤ, နံၤလၢအဂ့ၤကိးဂၤဒဲး, တၢ်မၤန့ၢ်ဟဲတုၤအိၣ်ဝံၤဒီး ပညီသူၣ်ဖှံသးညီ ပညီတီၢ်သကိးဒီး ပသးခုလီၤမး, ကတီၢ်ဒီးဒၣ်ဝဲ, ကထီၣ်ဒီးဒၣ်ဝဲ, တၢ်သးခဲအံၤခီန့ၣ် ပသ့ၣ်ညါဘၣ်စၢၤလံမး, တၢ်လၢစကစဝဲန့ၣ် အဝဲဒၣ် အတၢ်ဖံးတၢ်မၤအမူးပှၢ်န့ၣ် တမ့ၢ်ထဲလၢ ကမၤဝဲဒၣ် ကမၤဆၢဝဲဒၣ်ပှၤလၢပုၢ်ဆၢတၢ်, ဒီးကမၤဟးဂီၤထဲဝဲဒၣ်ထဲလၢပှၤပုၢ်ဆၢတၢ်အိၣ်အလီၢ်ဘၣ်. ဘၣ်မနုၤလဲၣ်န့ၣ် ပှၤပုၢ်ဆၢတၢ်သ့ၣ်တဖၣ်န့ၣ် မ့ၢ်ဒၣ်ပှၤကမျၢၢ်သ့ၣ်တဖၣ်လီၤ. အဝဲမ့ၢ်ဘၣ်ဒိဘၣ်ထံး မ့ၢ်မၤသံမၤဝီ မ့ၢ်မၤလီၤမၢ်ဝဲဒၣ် မၤစူၤအလီၤဝဲဒၣ်ကမျၢၢ်အဂံၢ်ဒီး တၢ်ပုၢ်ဆၢအဂံၢ်စူၤအလီၤန့ၣ် သ့ၣ်ညါဝဲအဃိသတးန့ၣ်, အဃိသတးန့ၣ်ဒီး ထံခံ ထံထၣ် sorry ထံထၣ်လီၤဝံၤဘၣ်ဆၣ်သနာ်က့န့ၣ် ကဘီယူၤန့ၣ်ဟဲဒၣ်ကိးနံၤဒဲးဒံးလီၤ. ဒီးမနၤန့ၣ် ယဆိကမိၣ် ယတက့ၤဒီးကနၣ်ကီးဘၣ် ဖဲကီၢ်ရ့ၣ်ကပိာ်ကပၤလီၤ ယဆိကမိၣ် တ့ၢ်လီၤဝဲဒၣ် တၢ်မၤသးဝၤတဂၤအံၤန့ၣ် ယအဲၣ်ဒိး ကျ့နၢ်ဟူတလးန့ၣ် အိၣ်ဆံသၢဖျၢၣ်မး, လၢထံခံဒံးအိၣ်ဒံးပှဲၤဖျၢၣ်လဲၣ်. တၢ်မၤသးပှၤတဂၤန့ၣ် အမ့ၢ်အဝဲအကဲသရၣ်ဟီ အကဲတၢ်ကစီၣ်သန့ဟီ မ့တမ့ၢ်ဘၣ်ဟီ အကဲသုးဟီ ဒီးအမူဒါလၢ KNU ပူၤမ့ၢ်မတၤဒ်လဲၣ်နီၤ. ဒီးပသ့ၣ်ညါလၢက့ၤလီၤဆှးပစၢ်ဒီးလၢပလီၢ်လၢစံးထူတခီန့ၣ် က့ၤဒီးတ့ၢ်လီၤဆှးတ့ၢ်လီၤဆှးတုၤလၢဒဝဲၢ်တက့လီၤမး. အါန့ၣ်ပမ့ၢ်ကွၢ်န့ၣ် စစ်ကောင်စီအတၢ်မၤ အဝဲသ့ၣ်အတၢ်မၤအဆီၣ်တံၢ်မၤနၢၤဝဲဒၣ်ထံဖိကီၢ်ဖိ ဒ်သိးဒီးထံဖိကီၢ်ဖိအဂံၢ်ဘါ ကထီဒါသုတန့ၢ်တဂ့ၤန့ၣ် ကမျၢၢ်အီၤဒီးနၤတပၢၢ်ဘၣ်. တၢ်ဘၣ်ဒိဘၣ်ထံးအိၣ်ဒ်လဲၣ်ဒ်လဲၣ် အဝဲနၤတပၢၢ်ဘၣ်. အဃိသတးန့ၣ်ဒီး အခီပညီန့ၣ် ပဘၣ်ကတိၤသးထီဘိလီၤ. ဒီးပှၤသ့ၣ်ညါဘၣ်စၢၤလံအဃိသတးန့ၣ်ဒီး ပမ့ၢ်ကွၢ်ဖဲခိၣ်ဃၢၤဒုးသဝီသ့ၣ်တဖၣ်န့ၣ် အဝဲသ့ၣ်ပတ့ၢ်ဘၣ်စၢၤဝဲလၢာ်လံမး. ဒ်သိးကီၢ်ရ့ၣ် ဝဲၤကျိၤဝဲၤဒ့သ့ၣ်တဖၣ် ရူသ့ၣ်တဖၣ်စ့ၢ်ကီး ပှၤပှၤတ့ၢ်အဒ်န့ၣ်လီၤ. ဘၣ်မနုၤအဃိလဲၣ် နတၢ်သူၣ်ထီၣ်န့ၣ် ပဘှီက့ၤသ့လီၤ မ့ၢ်ဟးဂီၤဘၣ်ဆၣ်သနာ်က့န့ၣ် တၢ်ရ့ဒိၣ်လၢသးသမူဒီး ရ့ဒိၣ်သးသမူတခီ သးသမူမ့ၢ်ထူၣ်ဖျဲးအီၤန့ၣ် နထံနကီၢ် နကီၢ်ရ့ၣ်နကီၢ်ဆၣ် နတၢ်ပၢတၢ်ပြးအကျိၤအကွာ် တၢ်ဖံးတၢ်မၤတဖၣ်နသူၣ်ထီၣ်က့ၤသ့လီၤ. အဃိသတးန့ၣ်ဒီး ခဲအံၤဒ်ဒီးပှၤတက့ၤအိၣ်လၢတၢ်လီၢ်တၢ်ကျဲဒံးဘၣ်, က့ၤအိၣ်တသ့ဒံးဘၣ်, ဒူဖိသဝီသ့ၣ်စ့ၢ်ကီး တဟဲက့ၤအိၣ်ဘၣ်ဒံးဘၣ်ဒီး အိၣ်လၢတၢ်သဒၢအလီၢ်လၢလီၢ်ကျဲဘၣ်ဘၣ်လီၤမး. ဒီး ဘၣ်ဃးဒီးပပှၤကလုာ်အတၢ်တဟူးတဖိးဘၣ်အံၤန့ၣ် ယဆိကမိၣ်ယကစးထီၣ်တဲကီးတဆံးတက့ၢ်မး. လီၤတံၢ်မး. ယထံၣ်လၢ အဝဲဒၣ် ယကတဲနၤနီၤ, အဝဲဒၣ် အကတဲဝဲဒၣ်တၢ်ဂ့ၢ်တၢ်ကျိၤတခါအံၤန့ၣ် ဘၣ်ဃးဒီးဝဲဒၣ်လၢ အကစးထီၣ်ဝဲဒၣ်နီၢ်ဆဲးတိၢ်တၢ်ဖံးတၢ်မၤမးနီၤ, အစးထီၣ်နီၢ်ဆဲးတိၢ်တၢ်ဖံးတၢ်မၤလံ video clip တခါအံၤ ဒ်ဝဲအံၤန့ၣ် ထူဃူတပှီၢ်ထီၣ်က့ၤသးသ့လံမး. ဘၣ်မနုၤလဲၣ် ပပှၤလီၤဆီဘျ့ဒိၣ်ဝဲတၢ်စံၣ်စိၤတဲစိၤန့ၣ် ပမ့ၢ်ကွၢ်ကဒါန့ၣ် လၢတၢ်အိၣ်သးတခါတခါတခါအဖီခိၣ်န့ၣ် တၢ်လၢအကဲထီၣ်ဝဲဒၣ် တၢ်လီၤမုၢ်လီၤဖး တၢ်ဟဲအိၣ်ထီၣ် လၢပတမုၢ်လၢ်ဘၣ်သ့ၣ်တဖၣ်အိၣ်ဝဲဒၣ်. ပမ့ၢ်ကွၢ်တချၢပတုၤ တၢ်သဘျ့ဒံးဘၣ်န့ၣ် ပှၤလၢအမံၤဟူသၣ်ဖျါဝဲဒၣ်လၢအမ့ၢ်ဘီခံဒုမ့ၢ်ဂ့ၤ, ဖးဘျဲးမ့ၢ်ဂ့ၤ, အခးဆူၣ်မ့ၢ်ဂ့ၤ, တမျၢ်အကၠိ တမျၢ်အကၠိအိၣ်ဝဲဒၣ်, ဒီးအဝဲသ့ၣ်ဒ်သီကၠါဝဲဒၣ်. ယကတဲနၤနီၤ, တၢ်လၢပကဲသရၣ်န့ၣ်မး, တၢ်လၢပကဲသရၣ်န့ၣ် ပတဲဒၣ်န့ၣ် ကဘၣ်လီၤဂာ်လီၤပာ်ကဲ ကဘၣ်လီၤဂာ်ဒၣ် professional. တၢ်လၢကဲသရၣ်န့ၣ် တမျၢ်အကၠိ မတၤဒုအကၠိ နမ့ၢ်အဲၣ်ဒိးတဲဘၣ်သးကီၢ်ရ့ၣ်ဘျံးဒဝဲၢ်အတၢ်စံၣ်စိၤတဲစိၤတဘၢဘၢန့ၣ်မး သရၣ်လုၢ်ပှ့ၤဒိၣ်, စကဲမူခ့ကွ့ဖးနၤ တဲတၢ်မ့ၢ်တၢ်တီဘၣ်ဃးဒီးအီၤလ့ဘၢၣ်ဆါလီၤအီၣ်ကီၢ်ရ့ၣ်ဘျံးဒဝဲၢ်အဂ့ၢ်အကျိၤန့ၣ်, အီၤလ့ဘၢၣ်ဒီးကၠီၤဖိလ့သ့ၣ်တဖၣ် ကူၣ်သံမၤအၢမၤသီဒၣ်အပှၤကလုာ်လၢအမ့ၢ်ဝဲဒၣ် ယွၤသုးမုၢ်ဒိၣ်န့ၣ် တဲပၠးစၢၤဝဲတၢ်ဂ့ၢ်တဒူၣ်န့ၣ်ဒံး အဝဲန့ၣ်န့ၣ် ပှၤတဒူၣ်န့ၣ်လီၤအရ့ဒိၣ်, ပှၤကညီပှၤလၢအမၤဟးဂီၤကီၢ်ရ့ၣ်ဘျံးဒဝဲၢ်န့ၣ်န့ၣ် ပှၤတဒူၣ်န့ၣ်လီၤ. ခဲခဲကွဲးထူဝ့ဆါလီၤကဒီးဟီၣ်ခိၣ်ကပံာ် တဲမးတၢ်တဒူၣ်န့ၣ် OK လဲၤတုၤလၢလၢတမျၢ်အဂ့ၢ်လံနီၤ. နမ့ၢ်သ့ၣ်ညါမးတမျၢ်အဂ့ၢ်အကျိၤတဘၢၣ်ဘၢၣ်န့ၣ် ညါမ့ၢ်ယဆိကမိၣ်န့ၣ်မး နမ့ၢ်ဒိၣ်ထီၣ်လၢတမျၢ်အစိၤန့ၣ် ယဆိကမိၣ် ကွဲးထူဝ့အစိၤ အီၤလ့ဘၢၣ်အစိၤလၢသုးက့လွံၢ်ဟီၣ်ကဝီၤအပူၤ ကီၢ်ရ့ၣ်ဘျံးဒဝဲၢ်မ့ၢ် နကသ့ၣ်ညါအါထီၣ်မးနီၤ. ယဆၢမုၢ်လၢ်လၢန face အဝဲဒၣ်န live နီတခါဒီးန့ၣ် နကရှင်းပြအါထီၣ်ဝဲဒၣ် ကွဲးထူဝ့လၢ အီၤလ့ဘၢၣ်လၢကၠီၤဖိလ့သ့ၣ်တဖၣ်န့ၣ် အတၢ်ဖံးတၢ်မၤဒီး မုၢ်က့ၤသ့ၣ်တဖၣ် ပဒိၣ်အဲၣ်နၤသ့ၣ်တဖၣ် အတၢ်ဖံးတၢ်မၤလၢကီၢ်ရ့ၣ်ဘျံးဒဝဲၢ်အပူၤမးနီၤ. ဖဲလၢပီချိဒီး ပကတဲမးလၢ တောင်သုံးဆယ် ဟီၣ်ကဝီၤသ့ၣ်တဖၣ်န့ၣ် တမျၢ်က့ၤတၢ် တၢ်မ့ၢ်သးလၢတမျၢ်က့ၤတၢ်အဖီခိၣ်ခီဒုန့ၣ် ကဲထီၣ်တမျၢ်လၢတၢ်ဂ့ၢ်မနုၤလဲၣ် နရှင်းပြဝဲပှၤတက့ၢ်မး. ဘၣ်မတၤဒ်အဃိသးလဲၣ်န့ၣ် တၢ်လၢတမျၢ်အဂ့ၢ်အကျိၤသ့ၣ်တဖၣ်န့ၣ် အဝဲ popular တပှၢ်လီၤလၢ social media အခိၣ်တကးဒံးဘၣ်န့ၣ် ဘၣ်တၢ်ကိးတ့ၢ်အီၤလၢတမျၢ်တုၤလၢမုၢ်မဆါတနံၤညါန့ၣ် တမျၢ်အခိၣ်န့ၣ်မတဂၤလဲၣ်, ဒီးအဘၣ်ကဲထီၣ်တမျၢ်န့ၣ်လၢတၢ်ဂ့ၢ်မတၤဒ်လဲၣ်, ဒီးလၢခံန့ၣ် အဝဲကဲထီၣ်တမျၢ်န့ၣ် အမၤတ့ၢ်မတၤဒ်လဲၣ်, ဒီးအမၤအၢမနုၤလဲၣ် အမၤဂ့ၤမနုၤလဲၣ်, နမ့ၢ်သ့ၣ်ညါန့ၣ် ဃုသ့ၣ်ညါဒီးတဲပၠးဝဲက့ၤဝဲက့ၤ နမ့ၢ်သ့ၣ်ညါညီတၢ်စံၣ်စိၤတဲစိၤတဘၢၣ်ဘၢၣ်န့ၣ် ပပှၤကလုာ်လၢကဒီသဒၢက့ၤအပှၤကမျၢၢ်တအိၣ်ဘၣ်, ဒီးအဝဲသ့ၣ်ဒိၣ်စိအခ့ လၢတမျၢ် လၢယဲသိးဒီးပှၤကီၢ်ရ့ၣ်ဘျံးဒဝဲၢ်တနီၤနီၤ လၢအသ့ၣ်ညါဝဲဒၣ်ကီၢ်ရ့ၣ်ဘျံးဒဝဲၢ်တၢ်စံၣ်စိၤတဲစိၤန့ၣ်မးနီၤ, ကီၢ်တမျၢ်ဒိၣ်စိအခ့လၢ ခဲခဲအံၤ ကၠီၤဖိလ့သ့ၣ် ကၠီၤအဲၣ်နၤသ့ၣ် အဝဲ ကၠီၤကွဲးထူဝ့တဒူၣ်န့ၣ် အဒိၣ်စိအံၤမး ပှၤကမျၢၢ်မးတဘၣ်လိၣ်ဘၣ်ပျံၤဘၣ်ဖုးဒၣ်ထဲထဲသိးဒီးလၢတမျၢ်ဒိၣ်စိအခံဘၣ်. ဝဲန့ၣ်န့ၣ် တၢ်မ့ၢ်တၢ်တီလီၤနီၤ. ဘၣ်ဆၣ်သနာ်က့ဒီး ယတဲဒၣ်အံၤ မ့ၢ်ကမၣ်ခီဒုန့ၣ် နဲနမ့ၢ်သ့ၣ်ညါတၢ်စံၣ်စိၤတဲစိၤတဘၢၣ်ဘၢၣ်န့ၣ်ခီဒုန့ၣ် ဝံသးစူၤ န like နီတဘ့ၣ်ဒီးန့ၣ် တဲအါထီၣ်ဘၣ်ဃးဒီးတမျၢ်ဂ့ၢ်တစဲးဖိ. တမျၢ်န့ၣ် အဝဲကဲထီၣ်တမျၢ်လၢကျဲဒ်လဲၣ်, အဘၣ်မနုၤအဃိသးလၢအဘၣ်ကဲထီၣ်တမျၢ်လဲၣ်န့ၣ် ပအဲၣ်ဒိးနၢ်ဟူလၢနအိၣ်မးနီၤ, မ့ၢ်နကတဲအပိစၢ်ကဲလဲၣ်, ဒီးပှၤကညီလၢအိၣ်ဘၣ်လၢတမျၢ်ကျါသ့ၣ်တဖၣ်န့ၣ်န့ၣ် မ့ၢ်နတဲတၢ်န့ၣ် အဘၣ်ဒ်သိးဒီးလၢ တမျၢ်ကဲထီၣ်သးအဂ့ၢ်ကဲဧါ, မ့ၢ်နကတဲတၢ်မ့ၢ်တၢ်တီကဲဧါခီဒုန့ၣ် ပအဲၣ်ဒိးဒိကနၣ်လၢနထးခိၣ်မးနီၤ. ဒီးခံဘျီတဘျီန့ၣ် ပမ့ၢ်ကွၢ်ကဒါက့ၤန့ၣ် ဖဲလၢ KRC အစိၤ ဖဲဖုဟါတၢ်သးမွ့က့ၤလီၤန့ၣ် KRC အပှၤ လၢအဖီလာ်ဒံးအမ့ၢ်ဘူးပူၤလ့ထံးမ့ၢ်ဂ့ၤ, ဒီးလၢပဝဲဘျ့တဝဲၢ်ဟီန့ၣ် ပှၤလၢအပာ်ထွဲအခံက့ၤလီၤ မ့ၢ်ဖုရဲမ့ၢ်ဂ့ၤ, ဖါဒံလါဘၣ်မ့ၢ်ဂ့ၤ, ဘၣ်ဘၣ်ဖိမ့ၢ်ဂ့ၤ, ဖုလံၤလဲမ့ၢ်ဂ့ၤ, ပဝဲတီစုကရၢန့ၣ် ပှၤလၢ ဖဲလၢသုးက့လွံၢ်ကီၢ်ရ့ၣ်ဘျံးဒဝဲၢ်လီၤန့ၣ် နတတဲပၠးတစဲးဖိ ဖဲသုးက့လွံၢ်ကီၢ်ရ့ၣ်ဘျံးဒဝဲၢ်လီၤန့ၣ် အီၤလ့ဘၢၣ်မုၢ်ကဲၤသ့ၣ်တဖၣ် ကွဲးထူဝ့သ့ၣ်တဖၣ် ဆှၢလီၤကျိဆှၢလီၤဝၣ်လၢချံကဘီလူၢ်ဝဲဒၣ် ပယီၤကျါန့ၣ် ရှါလဲၣ်န့ၣ် နဃုသ့ၣ်ညါဝဲနီတစဲးဖိ နမ့ၢ်ဘၣ်သးတဲဘၣ်သးကီၢ်ရ့ၣ်ဘျံးဒဝဲၢ်တၢ်စံၣ်စိၤတဲစိၤန့ၣ်မး တဲလၢတၢ်ကဲထီၣ်သးအဖီခိၣ်အီၤ, တလိၣ်လဲၤတဲန့ၢ်လၢအဆိၣ်တစဲးတစဲး မၤယဲသိးဒီးဆဲးအဲၣ်တစဲးတဆဲးအဲၣ်တစဲးဘၣ်. တၢ်လၢတၢ်ပမ့ၢ်တဲတၢ်လၢပပှၤကလုာ်အဂီၢ်န့ၣ် ပဘၣ်တဲတၢ်ခံခီခံကပၤ ယဆိကမိၣ်နကဲသရၣ်န့ၣ်မး နကဲသရၣ် နကွဲးကလၤဝါစးနၤလီၤ, နဖးပယီၤစးနၤလီၤ, နကဲပှၤကူၣ်ဘၣ်ကူၣ်သ့လီၤ. နတဲတၢ်န့ၣ်အပတီၢ်န့ၣ် ကဘၣ်မ့ၢ်ဝဲဒၣ်လၢအပတီၢ်လၢအိၣ်ဒီးတၢ်ဃူတၢ်ဖိးမးနီၤ. နတဲတၢ်အပတီၢ်တဘၣ်မ့ၢ်ထဲလၢ ယအိၣ်တၢ်တကပၤန့ၣ်ဒီး ယတၢ်တကပၤန့ၣ်လီၤ, ယကဘၣ်ပာ်ကဲတၢ်တကပၤန့ၣ် နဘၣ်လိၣ်ကဲထီၣ်ကဲကဲန့ၣ်ဘၣ်. ပှၤမ့ၢ် replace နၤလၢနီၢ်ဆဲၣ်တိၢ်အလီၢ်ခီဒုန့ၣ် ပှၤ replace အဝဲဒၣ်ပှၤ replace ထီၣ်ဝဲ အဘၣ်လဲၣ်န့ၣ် တၢ်ဟူးတၢ်ဂဲၤလၢနဟူးနဂဲၤခဲခဲအံၤန့ၣ် it's not normal အတကဲဝဲဒၣ်တၢ်အ normal တခါဘၣ်. နကစၢ်န့ၣ် နမ့ၢ်တဲလၢယတဲကြီနၤနာ်က့န့ၣ် နကစၢ်န့ၣ် နလုၢ်လီၤသးတန့ၢ်ဘၣ်. နမ့ၢ်ကဲသရၣ်န့ၣ် ကဲသရၣ်အပိၢ်စၢ်ကဲလဲၣ်တကဲ တၢ်အိၣ်ဖှိၣ်သရၣ် မ့မ့ၢ်တၢ်အိၣ်ဖှိၣ်သရၣ်န့ၣ် ယတဲနၤတၢ်ခဲခဲအံၤန့ၣ် နမ့ၢ်တဲလၢယတဲနၤတၢ်အကမၣ်ခီဒုန့ၣ် ယကတူၢ်လိာ် ဘၣ်ဆၣ်သနာ်က့န့ၣ် နမ့ၢ်တဲလၢနထးခိၣ်လၢနတဲကမၣ် အမ့မ့ၢ်ဘၣ်ဖုးနီၢ်ကီၢ်န့ၣ်မး နလုၢ်လီၤနကစၢ်သးတန့ၢ်ဘၣ်န့ၣ် နကစၢ်တၢ်ဒဲးဘး နကစၢ်ဘၣ်က့ၤတူၢ်ကဒါလီၤ. ပာ်လီၤသးလၢ sniper သမါလၢ ပှၤနာ်န့ၣ် sniper အိၣ်ဒံးဘၣ်အခါန့ၣ် သနာ်က့ ပှၤလၢ အကဲဝဲဒၣ်လံာ်ထဲးပျဲၢ်ကီၢ်ထံး ဖျါဘၣ်ယၤလၢ Richard ဒီးဘျဲးဒဝဲၢ်န့ၣ်န့ၣ် အသၢဂၤလီၤ ပှၤလၢအစံးဘျုး best man တုၤကဲထီၣ်က့ၤလၢ best man န့ၣ် ဖဲလၢ ဟါတသးမှ့သ့ၣ်လ့ထဲးသ့ၣ်က့ၤလီၤဝံၤဒီး ပဝဲဒၣ်လၢဘျဲးဒဝဲၢ်စ့ၢ်ကီးန့ၣ် တၢ်ဆိကမိၣ်အိၣ်ဒီးဝဲဒၣ်ခံခါ, ပှၤတနီၤန့ၣ်ကက့ၤလီၤ, ပှၤတနီၤန့ၣ်ကအိၣ်တ့ၢ်ဝဲဒၣ်, ခီဖျိလၢပှၤက့ၤလီၤအိၣ် ပာ်ဖှိၣ်ကထီၣ်က့ၤသးဒီးပယီၤ ပတဲမးလၢပာ်ဖှိၣ်ထီၣ်သးလီၤမး. ခဲခဲအံၤနာ်က့ နကၠီၤအဲၣ်နၤနာ်က့မၤလၢမတၤလီၤ မၤတၢ်လၢပယီၤလီၤမး. သုမ့ၢ်တဲလၢသုဒုးပယီၤတဘၢၣ်ဘၢၣ်န့ၣ် အဘၣ်လီၤဝဲဒၣ်နသု ဆက်ဆံရေးရုံး လၢဒဝဲၢ်န့ၣ် အတၢ်ပံးဒံး အအိၣ်ဒီးတၢ်ဒံးလီၤ. ဘၣ်ဆီတဂၤန့ၣ် ဖဲလၢအမံၤထီၣ်လၢ mafia လၢပဒိၣ်အဲၣ်နၤဝံၤန့ၣ် အဘၣ်ဃ့အိၣ်ဘှံးမးမတၤဒုလီၤ. တၢ်ဖံးတၢ်မၤမ့ၢ်အိၣ်ဒီးစဲးမၤသ့ မ့ၢ်မၤတၢ်မ့ၢ်တၢ်တီ, မံၤထီၣ်လီၤဒီးဃ့အိၣ်ဘှံး ဃ့အိၣ်ဘှံးလီၤကဲက့ၤနုာ်လီၤမၤကဒါကဒီးတၢ်, သုကမၤဝဲဒၣ်တၢ်တဒူၣ်တၢ်တထၢလၢသုလံၣ်အီၣ်လံၤလံၣ်အီၣ်လီၤတၢ်တဒူၣ်န့ၣ်လီၤ. ဘၣ်သးတဲတၢ်စံၣ်စိၤတဲစိၤဧါ, တဲလၢအဝဲဒၣ် အမ့ၢ်အတီလိၤလိၤဘျၢဘျၢသု ပယီၤတၢ်ပၢတၢ်ပြးဖီလာ်န့ၣ် ဝံၤလီၢ်ခံန့ၣ် ပပှၤကလုာ်တၢ်ပၢၢ်ဆၢလၢ ခဲခဲအံၤနာ်က့န့ၣ် ကွဲၤထူဝ့မၤမတၤလီၤ ကအိၣ်လၢပယီၤတၢ်ပၢတၢ်ပြးဖီလာ်ယံၤလီၤဒီး ကလဲၤလၢ federal တၢ်လၢ federal န့ၣ် ကွဲၤထူဝ့မိၣ်န့ၢ်သးလီဝဲဒၣ်လၢ ပပှၤကညီကလုာ်ကတိၤကနဲၣ်လၢပယီၤကျိာ်လီၤ. မၤလၢာ်ဂီၤမၤဖျိးကွံာ် ပယီၤသုးမီၤစိရိၤလၢဟီၣ်ကဝီၤတဘ့ၣ်ဘၣ်တဘ့ၣ်န့ၣ် တမ့ၢ်တၢ်တခါလၢ ပသမၢအီၤဒီးပထီဒါအီၤဘၣ်. အကဲဒၣ်တၢ်တခါလၢအဘၣ်လီၤ. ဘၣ်ဆၣ်သနာ်က့ ပကဒုးတၢ်တစဲးတမှဲးဝံၤလီၤဒီး ပကဟးတဲအၢတဲသီပှၤကညီလၢဃၣ်ဃၢၤတဒူၣ်တထၢ, ဘၣ်ဒီးတတဲအၢတဲသီဘၣ်နာ်က့ နတဲထီၣ်တၢ်နအါထီၣ်နကိာ်ပူၤန့ၣ် နပှ့ၤအိၣ်ပှဲၤကျိာ်လဲၣ်န့ၣ်, ပှၤသ့ၣ်ညါပှၤကညီလၢ တကူၣ်ဘၣ်ကူၣ်သ့ဘၣ်ဖိသၣ်ခံနံၣ်မးသ့ၣ်ညါဒံး တ့ၢ်သ့ၣ်တဖၣ်န့ၣ် အဝဲသ့ၣ်အဲၣ်ဒိးဆီတလဲဝဲဒၣ်အက့ၢ်အဂီၤကလီၤ. ဒီး ဃုရ့ထၢဝဲဒၣ်အမံၤအသၣ်, မ့ၢ်လဲၣ်နကိးသးကိးသုလၢတသ့လၢၤဒီး ကွၢ်ဝဲဒၣ်လၢတၢ်လီၢ်တၢ်ကျဲဝံၤန့ၣ် ဟ့ၣ်ညိဟ့ၣ်ဝဲအမံၤအမျိုးမျိုးလီၤ ဟ့ၣ်မၤနီတဘၣ်ဘၣ်. သနာ်က့လၢခံန့ၣ် ကွၢ်ဝဲဒၣ်ပတၢ်လီၢ်တၢ်ကျဲန့ၣ် အိၣ်ဒီးထံမိၢ်ပှၢ်, အဃိသတးန့ၣ် လၢခံကိးလီၤသးလၢကီၢ်မိၢ်ပှၢ် ဒီးကီၢ်မိၢ်ပှၢ်စ့ၢ်ကီး တၢ်စံၣ်စိၤတဲစိၤတကတီၢ်န့ၣ် မ့ၢ်စ့ၢ်ကီးတၢ်စံၣ်စိၤတဲစိၤလၢအလၢ်အၢလီၤ. ခီဖျိလၢအဝဲသ့ၣ်တီခိၣ်ရိၣ်မဲဒီး မၤဘၣ်ဒိက့ၤထံဖိကီၢ်ဖိအိၣ် နကီၢ်ရ့ၣ်ဘျံးတဝဲၢ်န့ၣ် အတၢ်စံၣ်စိၤတဲစိၤန့ၣ် အမုာ်ပှဲၤဘျီလဲၣ်. နတဲဝဲ ခိၣ်နၢ်လၢအဂ့ၤန့ၣ် အိၣ်မူဘၣ်တထၢပှဲၤဂၤလဲၣ်. တအိၣ်ဘၣ်နီတဂၤဂၤဘၣ်. အဝဲန့ၣ်န့ၣ် နမ့ၢ်ဘၣ်သးတဲဘၣ်သး ဘျံးတဝဲၢ်တၢ်စံၣ်စိၤတဲစိၤဟီဒ်န့ၣ် တဲခီတဲပပျီရှဲရှဲ ပဘၣ်သးနၢ်ဟူ တဘၣ်လိၣ်တဲလၢလၢအဝဲဒၣ် လၢမုၢ်ထီၣ်တစဲး လၢမုၢ်နုာ်တစဲး တဲဘူၣ်ဘူၣ်တဘူၣ်ဘူၣ်ဖျါဖျါတဖျါဖျါတလိၣ်မၤကဲန့ၣ်ဘၣ်. တဲထီၣ်တဖျၢၣ်ဖျၢၣ်ကဘၣ်ဆိကမိၣ်န့ၣ် အလီၢ်တအိၣ်ဘၣ်. နမ့ၢ်အဲၣ်ဒိးတဲလၢတၢ်မ့ၢ်တၢ်တီအဖီခိၣ်န့ၣ် အမ့ၢ်ဝဲကီၢ်ရ့ၣ်ဘျံးတဝဲၢ်အတၢ်စံၣ်စိၤတဲစိၤလၢလၢ အဝဲဒၣ်အဂ့ၤတအိၣ်နီတဘျီ တုၤလၢမုၢ်မဆါတနံၤ မၤနၢၤထံဖိကီၢ်ဖိကမျၢၢ်ဒီး ဟးထၢဆူၣ်သုး ပှၤတဲလၢဟးထၢဆူၣ်သုးကနၣ်တမုာ် ဘျီတဲလီၤ ပဒိၣ်အဲၣ်နၤကၠီဖိလဲၤတဲလီၤပၠးလၢ KIC အပူၤ မဲာ်ဆှးတသ့ဟီၣ်စးတသ့ဘၣ်. မၤတၢ်လံထံဖိကီၢ်ဖိကမျၢၢ်လၢ social media အဖီခိၣ် ပှၤကညီလၢလၢ သုလဲၤဖီၣ်ဆူၣ်ဝဲဒ်အဖိတနံၣ်ခီဒုန့ၣ် အကနၣ်သုတၢ်ကစီၣ်န့ၣ် အသးကမၤသးယဲလီၤ. တဖျါဃံဖျါလၤဘၣ်လၢထံဖိကီၢ်ဖိအဖီခိၣ်ဘၣ်အဃိသတးန့ၣ်ဒီး ထံဖိကီၢ်ဖိကမျၢၢ်တဖၣ်န့ၣ် ပာ်ဖှိၣ်ထီၣ်က့ၤသး အက့အခါန့ၣ် ကျိလၢပဒီၣ်ထီဒိၣ်ဘၣ် အိၣ်ဒီးတီဘိလီၤ. အါတက့ၢ်န့ၣ် ဘၣ်ဆၣ်သနာ်က့နီၣ်ဝံၤအါဒီး လၢခံပှၤဘၣ်ဃိၣ်ခးဒၣ်က့ၤ အဃိသတးန့ၣ် တၢ်လၢပတမုၢ်လၢ်ဘၣ်လၢ အကဲထီၣ်က့ၤတၢ်စံၣ်စိၤတဲစိၤလၢလၢ်အၢန့ၣ် လၢပတၢ်ဘျံးဒွဲၣ်ပူၤအိၣ်ဝဲဒၣ် ဘျံးဒဝဲၢ်ပူၤအိၣ်ဝဲ အအံၤန့ၣ်ဘျံးဒဝဲၢ်ပူၤန့ၣ် ဘၣ်ဃးဒီးတၢ်စံၣ်စိၤတဲစိၤလၢအတဃံတလၤဘၣ်န့ၣ် ကစဲးအိၣ်ဒံး အဘၣ်လဲၣ် နကၠီဖိလၢဟံးတၢ်စိတၢ်ကမီၤ ယိၤကီၢ် ယိၤကီၢ်ကီၢ်ဆၢကီၢ်ဝဲဒၣ်သုးက့လွံၢ်ဒီတဘ့ၣ်ဒီး အသူၣ်တလိၤသးတလိၤဒီး လၢညါခါ နကၠီဖိလၢန့ၣ် ကလဲၤဖီၣ်သုးခိၣ်အဲၣ်ခွံ ကလဲၤမၤသံသုးခိၣ်အဲၣ်ခွံန့ၣ် မတၤတဂၤ အဝဲဒၣ် ထီၣ်ခးလီၤ ဖုကမါလီၤမၢ် အန့ၣ်ဖိလ့န့ၣ် အတၢ်ဖံးတၢ်မၤန့ၣ်အဘၣ်နီၤန့ၣ် ပှၤကညီတဂၤလၢအဒိၣ်စိဒိၣ်ကမီၤလၢထံဆၢကီၢ်ဆၢလၢယိၤကီၢ်ပူၤလၢပှၤကညီကျါဝံၤလီၤဒ်န့ၣ် ကဟံးစိဟံးကမီၤယဲသိးဒီးကၠီဖိလ့န့ၣ် အန့ၣ်သုးကီၢ်ရ့ၣ်ဘျံးဒဝဲၢ်ခါဆူညါန့ၣ် အကကဲထီၣ်ဝဲဒၣ်တၢ်စံၣ်စိၤတဲစိၤလၢအမုာ် တယုၢ်လၢသုတၢ်အိၣ်မူအပူၤလၢကီၢ်ရ့ၣ်ဘျံးဒဝဲၢ်န့ၣ် တၢ်စံၣ်စိၤတဲစိၤကကဲထီၣ်လၢအမုာ်န့ၣ် မုၢ်လၢ်တဂ့ၤ မံမီၢ်တဂ့ၤ ကမျၢၢ်ဒၣ်လဲာ်တမံမီၢ်ဘၣ်. နသုနာ်က့န့ၣ် သုတဘၣ်လိၣ်ဒိ video ဘၣ်. ခီဖျိလၢနလဲၤထီၣ်ဘၣ်လၢထံထၣ်ဖိအဃိသတးန့ၣ် ရှင်းလီၤက့ၤတၢ်ဂ့ၢ်တၢ်ကျိၤတစဲးဖိ KIC အီၤဒုးတဲလီၤတၢ်ကစီၣ်တမံၤဘၣ်ဃးထံထၣ်ဖိန့ၣ် မ့ၢ်ဖီၣ်ချုးန့ၢ်အဂၤ70 ဘျဲၣ် မ့မ့ၢ်လၢလၢ MM2K ဧါ သံအဂၤ70 ဘျဲၣ်ပၣ်ဃုာ်လၢ ဗျူဟာမှူး KIC အီၤဒုးတဲလၢလၢဖီၣ်ချုးအဂၤ70 ဘျဲၣ် ပၣ်ဃုာ်လၢ ဗျူဟာမှူး သုတၢ်ကစီၣ်န့ၣ်ဒ်လဲၣ်တကလုာ်လဲၣ်. နဲနၤနလဲၤအိၣ်ပာ်လၢဖိပူၤဒ့မၢ နမၤလဲၤစဲးတဖျၢၣ်ဒံး အဃိန့ၣ် တဲတၢ်ကစီၣ်န့ၣ် လၢခံန့ၣ် သုမ့ၢ်ဘၣ်သးမၤဘၣ်သးတၢ်ကစီၣ်လၢအလီၤနၤလၢသုမ့ၢ်လံၣ်တၢ်နာ်က့ သုမ့ၢ်ဘၣ်သးမၢကမျၢၢ်နၤန့ၣ် မၤတၢ်ကစီၣ်တဖျၢၣ်ဃီ မၢပှၤလဲၤသံကွၢ်ဖဲလၢအဝဲဒၣ်နကၠီၤအဲၣ်နၤတဒုန့ၣ်ဘၣ်လံ. မ့ၢ်ပှၤလဲၤသံကွၢ်ကၠီၤအဲၣ်နၤထံထံၣ်ကၠီၤဖိလ့တထံၣ်ယၤပတသ့ၣ်ညါဘၣ်န့ၣ် တၢ်ကစီၣ်ဒီးတၢ်ကစီၣ်ဟဲထီၣ်ခံခါသၢခါ တၢ်ဂ့ၢ်တၢ်ကျိၤတခါလီၤ. ဒီးဒ်န့ၣ်အသိး ဖဲလၢအပူၤကွံာ် စိၤဆၢကတီၢ်န့ၣ် ကီၤလၤဖိ အဝဲဒၣ်စ့ၢ်ကီး အမံၤဖိအိၣ်ထီၣ်ကလီၤ. ကီၤလၤဖိနထံၣ်ဧါ, တၢ်လၢသရူးသရၣ်န့ၣ်မး, တၢ်လၢပဝဲဒၣ်ပကဲထီၣ်ပှၤကညီတဂၤ ပှၤမ့ၢ်ကိးဝဲလၢသရၣ်န့ၣ်မး, ပှၤတဂၤန့ၣ် ပှၤမ့ၢ်ကိးလၢသုးခိၣ် ပဘၣ်ကိးပိာ်ဝဲခံလၢသုးခိၣ်လီၤ. ပှၤတဂၤန့ၣ် ပှၤမ့ၢ်ကိးလၢမုၢ်ဂၤ ပကိးပိာ်ဝဲခံလၢမုၢ်ဂၤလီၤ. ပှၤတဂၤန့ၣ် ပှၤမ့ၢ်ကိးလၢတၢ်အိၣ်ဖှိၣ်သရၣ် ပလဲၤကိးပိာ်ဝဲခံလၢတၢ်အိၣ်ဖှိၣ်သရၣ်လီၤ. ကၠိသရၣ်ဒီးကၠိသရၣ်လီၤ. အိၣ်ဒီးကစၢ်ဒၣ်ဝဲအပတီၢ်လီၤ. နဲနကဲဝဲကိးနၤလၢသရၣ်လုၢ်ပှ့ၤဒိၣ်မ့ၢ်ဧါ, နလုၢ်နပှ့ၤမ့ၢ်ဒိၣ်တဘၢၣ်ဘၢၣ်န့ၣ်န့ၣ် ကီၤလၤဖိန့ၣ် ဖဲကကဲတမျၢ်, ဖဲကကဲမတၤလဲၣ် မုၢ်မဆါတနံၤညါအံၤန့ၣ် ဘၣ်တၢ်ကိးလၢသုးခိၣ်လံ. နမ့ၢ်န့ၣ်နကိးလၢသုးခိၣ်တသ့ဘၣ်န့ၣ် နကဲဝဲဒၣ်သရူးသရၣ်လၢသူၣ်က့ၣ်သးကါလၢ တဲထီၣ်တၢ်အါထီၣ်ကိာ်ပူၤပှဲၤဒီးတၢ်သူၣ်က့ၣ်သးကါပှဲၤဒီးတၢ်လံၣ်တၢ်လီလီၤ. အဝဲန့ၣ် ကမျၢၢ်ထံဖိကီၢ်ဖိ ယဆိကမိၣ်န့ၣ် ပဲာ်ထံနီၤဖးကဘၣ်လီၤမ့ၢ်နီၤ, တၢ်အိၣ်ဖှိၣ်သရၣ် သရၣ်မတၤဒ်လဲၣ်ဒ်တသ့ၣ်ညါဘၣ်, တၢ်မ့ၢ်သးပှၤကိးလၢသရၣ်လုၢ်ပှ့ၤဒိၣ်မ့ၢ်နီၤ, ကိးကွၢ်စၢ်ကွၢ်လၢဝဲသ့ၣ်ကိးဝဲဒၣ် သုးခိၣ်အဲၣ်ခွံ သုးခိၣ်ကီၤလၤဖိန့ၣ်မ့ၢ် သုးခိၣ်တပၣ်ဘၣ်, ကိးကီၤလၤဖိလီၤ. အဝဲန့ၣ်န့ၣ် သရၣ်လၢတၢ်အသူၣ်က့ၣ်အသးကါ တၢ်သ့ၣ်ညါတၢ်နၢ်ပၢၢ်တအိၣ်ဘၣ် တၢ်သးဆးတအိၣ်ဘၣ်, သရၣ်လၢလၢ အမံၤဒီးသရၣ်လၢလၢမၤလိန့ၢ်တၢ်နာ်က့တသ့ၣ်ညါတၢ်ဘၣ်တဒူၣ်န့ၣ် လၢတၢ်တမျၢ်ဖီခိၣ်, ဒ်န့ၣ်အသိး ပကတဲမးလၢသုးယဲၢ်ကီမုၢ် Johnny Thu ဒီး Luther Thu 97 န့ၣ် ဟဲပိာ်အိၣ်ဒီးကဒီးဝဲဒၣ် နဘၣ်သးကဲတဲကီၢ်ရ့ၣ်ဘျံးဝဲ နတလိၣ်ဟးတဲလၢလၢပှၤ အဝဲဒၣ်ပှၤဖီၣ်စုဝဲၤဟဲကဲထီၣ်သးတဒူၣ်ဒူၣ်ဘၣ်. ဘၣ်မနုၤအဃိသးလၢပှၤဖီၣ်စုဝဲၤဟဲကဲထီၣ်သးတဒူၣ်ဘၣ်တဒူၣ်တဒူၣ်ဘၣ်တဒူၣ် ယဲသိးနတဲဖျါလဲၣ်န့ၣ်သ့ၣ်ညါ. ခီဖျိလၢနကရၢမိၢ်ပှၢ် KNU အတၢ်အိၣ်မူတဂ့ၤဘၣ်အဃိသတးန့ၣ် တၢ်တဒူၣ်န့ၣ်ဟဲအိၣ်ထီၣ်, ခီဖျိလၢတၢ်ပၢတၢ်ပြး, ခီဖျိလၢတၢ်အဲၣ်ဟၢ တၢ်အဲၣ်သုးမုၢ်သံၣ်ဘိ တၢ်ဖံးတၢ်မၤတထဲသိးတုၤသိး တၢ်တဘၣ်န့ၣ်ကမျၢၢ်သးဘၣ်အိၣ်အဃိသတးန့ၣ် တၢ်သ့ၣ်တဖၣ်န့ၣ်ဟဲပၢၢ်ထီၣ်လီၤ. တမ့ၢ်လၢပှၤတဒူၣ်န့ၣ်ဟဲပၢၢ်ထီၣ်အဃိလၢအကဲသုးယဲၢ်ကီတမ့ၢ်ဘၣ်. အဝဲန့ၣ်န့ၣ် တၢ်တဲလၢတၢ်တဲဆံးအဲၣ်ဝဲကိးဝဲဒၣ် တၢ်အံၤန့ၣ် သုဘၣ်ပလီၢ်သုသးနီၤ, ပှၤဝဲအံၤန့ၣ် ဘၣ်တၢ် replace အီၤလၢနီၢ်ဆဲၣ်တိၣ်အလီၢ်, နီၢ်ဆဲၣ်တိၣ်ကကဲတဲလီၤက့ၤတၢ်လၢလၢ သုးခိၣ်အဲၣ်ခွံ သုးခိၣ်ပၢမှံ, အဝဲသုမ့ၢ်ထီၣ်ဘၣ်သးဟါ လဲၣ်, ဖိတဖျၢၣ်န့ၣ်ကိးဝဲဒၣ် တၢ်ဒုး ဃ့ၢ်လဲၣ်, သုမ့ၢ်ဘၣ်သးထီၣ်န့ၣ်ထီၣ်ဘၣ်ဒီး သုမ့ၢ်တဘၣ် သုမ့ၢ်တဝဲဒၣ်ဘၣ်န့ၣ် သုမ့ၢ်ဘၣ်သးဟဲမၤစၢၤတၢ်န့ၣ် ဟဲမၤစၢၤ, ပမၤကဲဘၣ်ကညီဖိဘၣ်မၤသကိးတၢ်မတၤဒုး နီၢ်ဆဲၣ်တိၣ်မၤဂ့ၤထီၣ်အသး, ဘၣ်မတၤဒုးအဃိသတးလီၤ. နီၢ်ဆဲၣ်တိၣ်မၤလၢအကၠၢတန့ၢ်ဘၣ်အဃိန့ၣ် အဝဲသ့ၣ်သူအီၤက့ၤလၢသရၣ်ဘျီဒုဒီး ဆိကမိၣ်ဝဲဒၣ် သရၣ်ဂၤဒီးကတဲဒၣ်ယိယိဖိယိယိဖိမ့ၢ်ဘျီဒုန့ၣ် နကွၢ်စၢ်တၢ်တဲတဖျၢၣ်လၢအ live တခါလၢခံခါန့ၣ် အဝဲလဲၤယိယိဖိဒံဧါ, တဖျၢၣ်န့ၣ် အဝဲဒၣ်အတၢ်ပာ်သူၣ်ပာ်သးန့ၣ် ဆီတလဲထီၣ်တစဲး, အတဲ live တဖျၢၣ်ဒီးန့ၣ် အတၢ်ပာ်သူၣ်ပာ်သးန့ၣ် ဆီတလဲထီၣ်တစဲး, အဃိန့ၣ် ပာ်သူၣ်ပာ်သးဒီပုၢ်ဝဲၢ်သ့ၣ်, တၢ်လၢကီၢ်ရ့ၣ်ဘျံးတဝၢ်န့ၣ် အသးတလိၤသးတဘျၢလၢပှၤကလုာ်နီတခီခီဘၣ်, ကဒုးထီၣ်ဝဲပယီၤ ဘၣ်မတၤဒုးအဃိသးလၢအဝဲသ့ၣ်ဘၣ်ဒုးအိၣ်ထီၣ်တၢ်ဒုးတၢ်ယၤလၢသုးက့လွံၢ်လၢသုးက့နွံဟီၣ်ကဝီၤပူၤလၢစံးဘှါယ့သုးက့ခံဘ့ၣ်န့ၣ်လဲၣ်န့ၣ်, ခီဖျိလၢကမျၢၢ်ထံဖိကီၢ်ဖိတဲလၢလၢ သုးက့လွံၢ်န့ၣ်စံးဘှါယ့, သုးက့နွံန့ၣ်စံးဘှါယ့မၤသကိးလၢပယီၤ, ကဲသိးဒီးကမျၢၢ်မဲာ်ကကမၣ် ကဘၣ်မၤဝဲဒၣ်အပိၢ်စၢ်ကဲလဲၣ်န့ၣ် အဝဲသ့ၣ်ဂဲၤဝဲဒၣ်ထံရူၢ်ကီၢ်သဲး, ကီၢ်ရ့ၣ်ဘျံးတဝၢ်န့ၣ် ဂဲၤထံရူၢ်ကီၢ်သဲးလၢအဘၣ်အၢကတၢၢ်လီၤ တိၢ်နီၣ်ဃာ် သုမ့ၢ်တနာ်အီၣ်ယၤဘၣ်န့ၣ် ပှၤကညီလၢလၢအိၣ်လၢကီၢ်ရ့ၣ်ဘျံးတဝၢ်အပူၤ, ကဲဘၣ်ခိၣ်နၢ်လၢကီၢ်ရ့ၣ်ဘျံးတဝၢ်အပူၤဒၣ်လဲာ်န့ၣ်, တၢ်စံးတၢ်ကတိၤလၢဟဲထီၣ်လၢကၠီၤအဲၣ်နၤအကိာ်ပူၤန့ၣ် တနာ်အီၣ်ဝဲဒၣ်နီတတိၢ်ဘၣ်န့ၣ်, အဝဲန့ၣ်န့ၣ် တၢ်မ့ၢ်တၢ်တီလီၤ. ဝဲဒၣ်ပတအိၣ်ဘၣ်လၢကီၢ်ရ့ၣ်ဘျံးတဝၢ်နီတဘျီဘၣ်နာ်က့န့ၣ် ပဃုသ့ၣ်ညါတၢ်န့ၣ် ပသ့ၣ်ညါတၢ်လီၤ. တလိၣ်လၢပှၤကဘၣ်ဟဲကွဲန့ၢ်လွဲန့ၢ်ပှၤလၢ အဝဲဒၣ်တၢ်စံးတၢ်ကတိၤဖိလၢကဘၢလၢာ်ဘျီဒုဒီး ပကဘၣ်သးထွဲပိာ်အခံ, မၤခီဘၣ်သးခးပယီၤခးခီ, တဘၣ်နီတမံၤမံၤဘၣ်. ဘၣ်သးမၤမတၤလဲၣ် မၤခီ, ဘၣ်သး အပှၤကလုာ်အဂီၢ် မၤခီ, ဘၣ်ဆၣ်သနာ်က့န့ၣ် နသုဂဲၤမနုၤလဲၣ်န့ၣ် ပှၤကဘၣ်ပအဲၣ်ဒိးလၢပှၤပာ်သူၣ်ပာ်သးမ့ၢ်နီၤ. တၢ်ဖံးတၢ်မၤအိၣ်န့ၣ်မၤခီ, မၤလီၤမၢ်ပယီၤ မၤခီတဘၣ်ပတခဲဘၣ်. ဘၣ်ဆၣ်သနာ်က့ တၢ်စံးတၢ်ကတိၤလၢနတဲဝဲမ့ၢ် နအဲၣ်ဒိးတဲဘၣ်သးကီၤလၤဖိအဂ့ၢ်ကဲကဲ, နဘၣ်သးတဲဘၣ်သး KTLA အဂ့ၢ်ကဲကဲ, နမ့ၢ်ဘၣ်သးတဲန့ၣ်မ့ၢ် တဲဟီၣ်ဖျါဖျါဖျါ နဘၣ်သးတဲဘၣ်သးအပိၢ်စၢ်ကဲကဲလဲၣ်. မၤသးဒ်သိးလၢကွၢ်ထီၣ်လၢမုၢ်ထီၣ်တထံၣ်ထံၣ် မုၢ်နုာ်တထံၣ်ထံၣ် တထံၣ်ထံၣ်ထံၣ် ဘၣ်တဲခီတလိၣ်တဲလၢတၢ်ကူၣ်သ့ဘၣ်. နတဲဒၣ်ဝဲန့ၣ် နတၢ်ပာ်သူၣ်ပာ်သးဖျါခဲလၢာ်ခဲဆ့လံ. ပှၤကပှၤဖိသၣ်ခံနံၣ်ဒၣ်လဲာ်န့ၣ် ကနၣ်န့ၣ် ပဲာ်ထံနီၤဖးဝဲဒၣ်ဘၣ်လီၤ. မ့ၢ်စ့ၢ်ကီးတၢ်လၢ ပကတဲမးလၢ တမ့ၢ်တၢ်လၢပှၤဘီကဒါဘီဘၣ် သနာ်က့ဒီးတၢ်လၢ အပိာ်လၢအအိၣ်ဒီးလၢတၢ်ကပိာ်ကပၤဖိသ့ၣ်တဖၣ်န့ၣ်မး, မတၤဒုမးအပိာ်ဘၣ်, ဘၣ်မနုၤအဃိသးလၢတၢ်အပိာ်သ့ၣ်တဖၣ်လၢကဘၣ်ဟဲကဲထီၣ်လၢတၢ်ကပိာ်ကပၤလဲၣ်, ခီဖျိလၢနသုမၤအၢမၤနးထံဖိကီၢ်ဖိဒီး သုမၤတၢ်န့ၣ်တထဲသိးတုၤသိးလၢပှၤသုးဖိကိးဂၤဒဲးဘၣ်အဃိသတးန့ၣ် ဘၣ်တၢ်ထီဒါနသုလီၤ. မ့မ့ၢ်လၢသုကမၤလၢသုပှၤကလုာ်အဂီၢ်တဲာ်တဲာ်ဖျုးဖျုး သုကဒုးပယီၤလီၤန့ၣ်မး, ပှၤသုးဖိန့ၣ် တစံၣ်ပြံပြါနီတစဲးဘၣ်, သုးက့ကိးဘ့ၣ်ဒဲးလီၤ. ခီဖျိလၢ တနီၤနီၤကဒုး တနီၤနီၤတဒုးဘၣ်, နသုကီၢ်ရ့ၣ်ဘျံးတဝဲၢ်ဒီး လၢညါခါမးပှၤတဲလၢသုကဲသုးမးသုကၠီၤကျိမးတဘူၣ်ဒီး တၢ်လီၤမုၢ်လီၤဖးကဲထီၣ်ဝဲ နကဲသုးနကလဲၤခးပယီၤ, ပှၤတအဲၣ်နခးဒီး တၢ်လီၤမုၢ်လီၤဖးကဲထီၣ်ဝဲ, နက့ၤကးကၠီၤဖိလ့န့ၣ်မး, ပှၤလဲၤခးပယီၤပှၤဟးက့ၤန့ၣ် ကၠီၤဖိလ့မၤဝဲဒၣ်ကဲလဲၣ်န့ၣ် ပှၤဟဲကဲသုးလၢပှၤကဘၣ်ခးပယီၤဒီး, ပှၤဟဲကဲသုးမးပှၤကူပှၤကၤသုးမးတန့ၢ်န့ၣ်, ကီၢ်ရ့ၣ်ဘျံးတဝဲၢ်န့ၣ်, သုးခိၣ်သၣ်မံညီၤဖိဒၣ်လဲာ် လၢညါခါလံၤလံၤအိၣ်လၢကီၢ်ရ့ၣ်ဘျံးတဝဲၢ်န့ၣ် သ့ၣ်ညါဝဲလီၤ. ဝံၤန့ၣ် ပှၤကညီလၢအိၣ်လၢကီၢ်ရ့ၣ်ဘျံးတဝဲၢ်န့ၣ် ဘၣ်ဃးဒီးသုတဲလီၤတၢ်ကစီၣ်န့ၣ် ပှၤကညီလၢအိၣ်လၢ KNU အပူၤတဒူၣ်န့ၣ်လီၤ. တူၢ်လိာ်ဝဲ, ပှၤကညီလၢတအိၣ်လၢ KNU အပူၤဘၣ် သ့ၣ်ညါ KNU အတၢ်အိၣ်သးတဒူၣ်န့ၣ် တတူၢ်လိာ်ဝဲဒၣ်နီတဂၤဘၣ်. အဝဲသ့ၣ်အစိတဖၣ်ကဒုးလီၤ. ဒီးခဲအံၤ စးထီၣ်ပဒုးတၢ်ခါဝံၤဒီး ဖုဒုးနါမၠး အနီၢ်ကစၢ်ဒၣ်ဝဲ တုၤဒီးဝဲဒၣ်တၢ်ကရၢကရိလၢအသီသ့ၣ်တဖၣ်ဝံၤလီၢ်ခံန့ၣ် ပဝဲဘျံးဒဝဲၢ်စ့ၢ်ကီးန့ၣ် တၢ်လီၤဖးအိၣ်ဒီးဝဲဒၣ် အခီပညီန့ၣ် ဖုနဒါမၤလီၤဖးတၢ်သနီၣ် နကီၢ်ရ့ၣ်ဘျံးတဝဲၢ်န့ၣ် တဲနၤ, နသုးအိၣ်စါလဲၣ်ခီ တၢ်လၢတၢ်တဲန့ၣ်မး ပှၤတဲဆဲးအဲၣ်တၢ် ပှၤတဲပှၤဘၣ်သးတဲတၢ်အပိၢ်စၢ်ကဲလဲၣ်န့ၣ်, ပှၤကညီတဲနၤ ဖိသၣ်ခံနံၣ်မးကနၣ်တၢ်တဲသ့ဒံး, လၢကၠီၤအဲၣ်နၤမး ဖိသၣ်မးတအိၣ်ဖျဲၣ်ဒံးဘၣ် အိၣ်လၢမိၢ်ပၢ်ပူၤဒီး နၢ်ဟူကနၣ်တၢ်တဲသ့ဒံး, အန့ၣ်န့ၣ် ခိၣ်နၢ်သ့ၣ်တဖၣ်အတၢ်စံးတၢ်ကတိၤအ level နကွၢ်ကၠီၤအဲၣ်နၤန့ၣ် မ့ၢ်တဲဒၣ်န့ၣ် ကီၢ်လးဖၢ, ကီၢ်လးဖိန့ၣ် တၢ်ဒိကနၣ်တအိၣ်ဘၣ်, ကီၢ်လးဖိနကွၢ်စါလၢညါခါသရၣ်ဟဲခုၣ်အတၢ်သံန့ၣ်မး, ပဒိၣ်အဲၣ်နၤ ကၠီၤအဲၣ်နၤတဒုန့ၣ် တဲလၢသုးကီၢ်လးဖိအပှၤ, လၢခံဘျီက့ၤကဲထီၣ်ဒၣ်လၢအကစၢ်ပှၤလီၤဒီး ဖဲလီၤ KIC တ follow up လၢတၢ်ကစီၣ်တဒူၣ်န့ၣ်လၢမး လၢအခီၣ်ထံးဒုးလဲၤဝဲနုာ်တထံၣ်န့ၣ်, တၢ်လီၢ်ဝဲန့ၣ် ကီၢ်လးဖိအပှၤအိၣ်လီၤ, တၢ်လီၢ်ဝဲန့ၣ် ကဘၣ်မ့ၢ်ကီၢ်လးဖိလီၤ, ကီၢ်လးဖိအပှၤအိၣ်ဖဲန့ၣ်ဖဲန့ၣ်, ဘၣ်လၢကၠီၤအဲၣ်နၤတဂၤန့ၣ်ဒီး ပှၤထံၣ်ဝဲဒၣ်ပှၤသံကၠိၣ်ဖဲန့ၣ်ဖဲန့ၣ်, လၢခံဘျီဒုးမၤသးလီၤ, က့ၤဘၣ်လီၤဒၣ်သုးရ့ၣ်တဆံဘျီဒုး, KIC တ follow up လၢတၢ်ဂ့ၢ်တၢ်ကျိၤလၢၤဘၣ်, KIC တမၤလၢတၢ်နီတမံၤမံၤလၢၤဘၣ်, လီၤမၢ်မုာ်ပှၤတဂၤန့ၣ် အဂ့ၢ်အကျိၤ ပိာ်မုၣ်ကရၢအီၤဒီး အဖိအမါကလဲၤကးမတၤဒ်လဲၣ် တၢ်ခွဲးတၢ်ယာ်နာ်က့န့ၣ် ဟ့ၣ်နာ်က့, ပှၤမ့ၢ်တဲလၢ နသ့ၣ်ညါတၢ်လီၤလၢန့ၣ်, ပှၤမ့ၢ်ဘၣ်သးမၤဃုာ်နၤမၤမၤဘၣ်ဝံၤ နမ့ၢ်မၤဆူၣ်ထီၣ်နသးဒီး အိၣ်ထီၣ်တၢ်လၢနကဘၣ်ဝဲဒၣ်ကလီၤ. နသုသ့ၣ်ညါဒ်ဒီး သုတၢ်အိၣ်မူ သုဘျံးတဝဲၢ်ကီၢ်ရ့ၣ်တၢ်အိၣ်မူအသကဲးပဝးန့ၣ် အအံၤဖဲလၢအပူၤကွံာ် သုးရ့ၣ်12 သုးဒ့တၢခးသံဝဲဒၣ် ပှၤသး ပှၤအပၢ်တဂၤလၢအဖိတဂၤသံန့ၣ်, KIC တဲလီၤလၢတၢ်ကစီၣ်အပူၤလၢခီဖျိလၢသုးရ့ၣ်ခိၣ်တအိၣ်ဘၣ်အဃိသတးန့ၣ် ပှၤခးသံတၢ်ဖိတဂၤန့ၣ် ပှၤဟံးန့ၢ်ဝဲဒၣ်အရ့တသ့ဘၣ်. ပှၤဟံးန့ၢ်ဝဲဒၣ်အရ့တသ့ဘၣ်ဒီး ကကဲအသုးရ့ၣ်ခိၣ်န့ၣ် ထါက့ၤနီတဘျီဘျီလၢယၤ, ယတထံၣ်မ့ၢ် KIC follow up လၢတၢ်ဂ့ၢ်တၢ်ကျိၤတဒူၣ်န့ၣ်မး တၢ်လၢပှၤမၤတၢ်ကစီၣ်သန့န့ၣ်မး, တၢ်ဂ့ၢ်တခါန့ၣ် ပမ့ၢ်တဲလီၤဘၣ်လံန့ၣ် ပဘၣ်မၤ ပဘၣ်တဲတုၤလၢတၢ်ဂ့ၢ်တၢ်ကျိၤအရှင်း, OK, ပှၤတဟံးန့ၢ်ဂ့ၢ်ဝီဘၣ်, ဘၣ်ဃးဒီးတၢ်ရ့ၣ်တၢ်ဖုပှၢ်လၢအဖိတဂၤန့ၣ် ပှၤဟံးန့ၢ်က့ၤဂ့ၢ်ဝီလံကဲအံၤကဲန့ၣ်, နီၢ်နီၢ်န့ၣ် ကဘၣ်ဖြေရှင်းကဒါ ပှၤမ့ၢ်ဟံးန့ၢ်န့ၣ်, ဝဲအံၤပှၤဟံးန့ၢ်တက့ၤတဲကဒါ, ပှၤတဟံးန့ၢ်ဘၣ်တတဲကဒါ, သုကီၢ်ရ့ၣ်ဘျံးတဝဲၢ်န့ၣ် အပတီၢ်အိၣ်တထဲန့ၣ်လၢ် တၢ်ဂ့ၢ်တၢ်ကျိၤတခါဘၣ်တခါလၢဘၣ်ဃးဒီးကမျၢၢ်ထံဖိကီၢ်ဖိအသးသမူသ့ၣ်န့ၣ် သုကဟးမၤလီၤမၢ်ကဲန့ၣ်လၢ်. နမ့ၢ်ပာ်အသးလၢနကဲသရၣ်, နအဲၣ်တၢ်ဃူတၢ်ဖိး နလီၢ်ကီၢ်နပှၤကလုာ်အဃူအဖိး နလီၢ်ကီၢ်နပှၤကလုာ်ပူၤဖျဲး ဒ်သိးဒီးနတဲလၢနတၢ်ပာ်သးအဖီခိၣ်န့ၣ်, ဘၣ်ဃးဒီးတၢ်ဂ့ၢ်လၢအဝဲကဲထီၣ်သး ဖဲမဟါကတလါလီၤ ပှၤဖုပှၢ်တဂၤလၢအဖိသံန့ၣ်, လၢခးသံဝဲဒၣ်န့ၣ် ဂုာ်ကျဲးစၢးမၤဖျါထီၣ်ထံၣ်ဘၣ်လဲၣ်. တၢ်လၢတၢ်ကစီၣ်န့ၣ် တဲလီၤဝံၤလီၤမၢ် တဲလီၤဝံၤလီၤမၢ်, သရၣ်ဟဲခုၣ်နာ်က့ အခီၣ်ထံးန့ၣ် ဘၣ်သးတဲနုာ်လၢသုးခိၣ်အဲၣ်ခွံ, မၤလၢၤဘၣ်လၢတၢ်ကစီၣ်ဖသန့ဖးဒိၣ်အပူၤကဲကဲန့ၣ်, လၢခံက့ၤဖျါထီၣ်ဝဲဒၣ်တမ့ၢ်သုးခိၣ်အဲၣ်ခွံဘၣ်လီၤဒ်န့ၣ် ပ့ၤကီၢ်ပူၤကိးဂၤဒဲး, တၢ်န့ၣ်တၢ်မ့ၢ်တၢ်တီတမ့ၢ်ဘၣ် တၢ်လၢပအဲၣ်ဒိးတဲအီၤန့ၣ်, ပတၢ်လီၤဖးအံၤန့ၣ်မ့ၢ်ဝဲဒၣ်လၢထံရူၢ်ကီၢ်သဲးခိၣ်နၢ်တဖၣ်အဖီခိၣ်အဃိသတးန့ၣ်ဒီး, တၢ်လီၤဖးန့ၣ်ကဘၣ်မ့ၢ်ဝဲဒၣ် ကဘၣ်ဃးဝဲဒၣ်ထံရူၢ်ကီၢ်သဲးလီၤမး. ကဘၣ်မ့ၢ်ဝဲဒၣ်လၢ တၢ်လဲၤကျဲအဖီခိၣ်, မ့တမ့ၢ်ဘၣ် နကဘၣ်မ့ၢ်ဝဲဒၣ်လၢ policy ideology ပကတဲမးလၢတၢ်ထံၣ်လၢထံရူၢ်ကီၢ်သဲး အသနူလၢ ပအဲၣ်ဒိးလဲၤအီၤန့ၣ် မ့ၢ်တဒ်သိးဘၣ်န့ၣ် အရ့တဒိၣ်ဘၣ်ဝဲန့ၣ် တၢ်တခါန့ၣ်ဒ်တူၢ်လိာ်သ့မး နၤန့ၣ်ထံရူၢ်ကီၢ်သဲး ယၤထံရူၢ်ကီၢ်သဲးတဒ်သိးဘၣ် နက့ၤမၤသကိးတၢ်သ့ တဘၣ်လိၣ်သးဟ့လိာ်သးဘၣ် တဘၣ်လိၣ်ကိးသးလၢကရၢထီၣ်ဆှံဒီးထီဒါလိာ်သးဘၣ်န့ၣ် အဝဲန့ၣ်န့ၣ် စကဲမူတူၢ်လိာ်သ့ 100% လီၤ. ဒီးပတၢ်နၢ်ပၢၢ်လၢအကမၣ်သ့ၣ်တဖၣ်န့ၣ် ကဘၣ်မ့ၢ်ဝဲဒၣ်လၢထံရူၢ်ကီၢ်သဲးအတၢ်ဂ့ၢ်ကီအဖီခိၣ်လီၤ. ဒီးတၢ်လၢထံရူၢ်ကီၢ်သဲးအတၢ်ဂ့ၢ်ကီန့ၣ် ပလဲၤထိၣ်ဃ့ၢ်လီၤလၢ အစီဆှံတသ့ဘၣ်. ပကီၢ်ပယီၤအတၢ်ဂ့ၢ်ကီအံၤန့ၣ်မ့ၢ်ဒၣ်ထံရူၢ်ကီၢ်သဲးအတၢ်ဂ့ၢ်ကီလီၤ. အဃိသတးန့ၣ်လၢအခီၣ်ထံးလံၤလံၤန့ၣ် ကီၢ်ခိၣ်စီၤဘးအူကၠံန့ၣ် တအဲၣ်ဒိးထိၣ်ဃ့ၢ်လီၤဝဲလၢတၢ်စုဆူၣ်ခီၣ်တကးလၢအမ့ၢ်စုကဝဲၤတၢ်ပၢၢ်ဆၢအကျဲဘၣ်. ဘၣ်မနုၤအဃိလဲၣ်န့ၣ် ထံရူၢ်ကီၢ်သဲးန့ၣ် နကဘၣ်ပၠ့ၣ်ရှဲအီၤလၢကဘှဲခိၣ် နဘၣ်ကတိၤလိာ်သး နကဘၣ်ဒုးနၢ်ပၢၢ်လိာ်သကိး. မ့ၢ်ဝဲ ထံရူၢ်ကီၢ်သဲးန့ၣ် နကဘၣ်ထံၣ်နီၣ်ကတိၤလၢကစဘှဲခိၣ် နကဘၣ်ထံၣ်လိာ်သး နဘၣ်တဲလိာ်သးဒ်သိးဒီးခိၣ်နၢ် နသု KNU တဲလၢလၢအမၤလၢထံကီၢ်ဒီးပှၤကလုာ်အဂီၢ်, DKBA တဲလၢအမၤလၢထံကီၢ်ဒီးပှၤကလုာ်အဂီၢ်, BGF တဲလၢအမၤလၢထံကီၢ်ဒီးပှၤကလုာ်အဂီၢ်, PC တဲလၢအမၤလၢထံကီၢ်ဒီးပှၤကလုာ်အဂီၢ်, KTLA တဲလၢမၤလၢထံကီၢ်ဒီးပှၤကလုာ်အဂီၢ်, ဒီးထံၣ်နီၣ်လၢ table ခိၣ်ဒီးတဲသကိးဒီးလၢပှၤကလုာ်အဂီၢ်တခါဃီသု, အဘၣ်ဒီးလၢ KTLA တဖုန့ၣ် KNU ဘၣ်လဲၤကိးလၢကရၢထီၣ်ဆှံန့ၣ်, အလဲၤထီၣ်ဆှံဒီးလဲၤခးသံသုပှဲၤဂၤလီၤ. အတလဲၤခးဆိသုနီတဘျီဘျီဘၣ်. နသုထံၣ်လီၤဒီး ဘိကၠါမီၤဟးအ့လီၤကွဲး ကီၢ်လၤဖိဖဲလဲၣ် ကီၢ်လၤဖိဖဲလဲၣ် ကဟးမၤသံကီၢ်လၤဖိ, ပှၤကကီၢ်ရ့ၣ်ဘျံးတဝဲၢ်မၤန့ၢ်ဝဲဒၣ်ဖိ13ဖျၢၣ်န့ၣ် ပၣ်ဃုာ်လၢ KTLA အဖိဧါ. မ့ၢ်ပၣ်ဃုာ်လၢ KTLA အဖိခီဒုး ပဒိၣ်အဲၣ်နၤအီၤ အိၣ်တဘျီပဒိၣ်အဲၣ်နၤတဲန့ၣ် 20ဖျၢၣ်ညါမ့ၢ်နတဲက့ၤ13ဖျၢၣ်လၢ်. အဃိသတးန့ၣ် မတၤတဂၤလၢအပိာ်အသးလၢဟးက့ၤခးထီၣ်ဆှံလဲၣ်, နသုကရၢမိၢ်ပှၢ်လီၤထီၣ်ဆှံန့ၣ်, ပှၤလီၤဖးပှဲၤဖုလဲၣ်န့ၣ် နသုက့ၤခးကဒါဆိအဝဲသ့ၣ်ကိးဖုဒဲးလီၤ. သုလဲၤဃုတၢ်အ့ၣ်လိာ်လၢအဝဲသ့ၣ်ဆိကိးဖုဒဲးလီၤ. ဝံၤမးက့ၤခးကဒါသုလီၤ. ဝံၤန့ၣ်ခဲကနံၣ်အံၤန့ၣ် ဘၣ်ဃးဒီးဖုနဒါနာ်က့, သုမ့ၢ်တတူၢ်လိာ်အီၤလၢလၢ တၢ်အိၣ်ဖှိၣ်အပူၤ သုမ့ၢ်တတူၢ်လိာ်အီၤတကဲသိးဒီး ပှၤဖီၣ်စုကဝဲၤလၢပှၤကညီကျါတဖု, သုပာ်ကဲအီၤလၢဒုၣ်ဒါဒီး နတၢ်တဲလၢနတဲဝဲန့ၣ် နကဘၣ်လဲၤတဲဝဲဒၣ် ကၠီၤဖိလ့ ကၠီၤအဲၣ်နၤ, ကၠီၤလါ, ကၠီၤဖိလ့ ကၠီၤအဲၣ်နၤ, ကၠီၤကွဲၤထူဝ့တဒူၣ်န့ၣ်ခီ, နဘၣ်လဲၤမၤလၢဖးကွဲၤထူဝ့တဒူၣ်န့ၣ်ခီ, နဟဲမၤလၢလၢကဲသိး social media အဖီခိၣ်န့ၣ် အဘျုးအဖှိၣ်တအိၣ်ဘၣ်. ပှၤတဒူၣ်န့ၣ်န့ၣ် အမ့ၢ်တူၢ်လိာ်ဝဲဒၣ်ဖုနဒါတၢ်ကရၢကရိ Johnny မ့ၢ်တူၢ်လိာ်ဒၣ်ဖုနဒါတၢ်ကရၢကရိ OK, BGF ဒီး BGF, KTLA KTLA, KNLA KNLA, KNDO KNDO, PC PC, DKBA DKBA, ဘၣ်ဆၣ်သနာ်က့ ဘၣ်ဃးဒီးပကဒုးလီၤပှီၢ်ပယီၤသုးမီၤစိရိၤန့ၣ် ပကမၤဃူမၤဖိးပသး, မတၤတဂၤမးတၢ်ကီတၢ်ခဲတအိၣ်ဘၣ်. ပှၤဃုတၢ်အ့ၣ်လိာ် ပှၤမၤဟးဂီၤတၢ်, ပှၤဟးတဲဟးဂီၤတၢ်န့ၣ် အစးထီၣ်တၢ်ဆိကတၢၢ်န့ၣ် နသုတဒူၣ်တထၢန့ၣ်လီၤ. အဃိန့ၣ် နဲနဟဲထီၣ်လၢတၢ်လီၢ်ခံန့ၣ် နအဲၣ်ဒိးဟဲဖြေရှင်းမတၤဒ်လဲၣ်. ခီဖျိလၢပှၤတဲဆါနခိၣ်နနၢ်လၢကီၢ်ရ့ၣ်ဘျံးတဝဲၢ်ဧါ. ဝဲန့ၣ်န့ၣ် က့ၤကွၢ်ကဒါက့ၤလၢနီၢ်ဆဲၣ်တိၣ်သ့ၣ်အတၢ်အိၣ်မူ, ဒီးဘိကၠါမီၤသ့ၣ်တဖၣ်အတၢ်အိၣ်မူလၢကီၢ်ရ့ၣ်ဘျံးတဝဲၢ်န့ၣ် ဝဲန့ၣ်န့ၣ် ကထံၣ်ဘၣ်က့ၤဝဲဒၣ်ပျီပျီရှဲရှဲလၢပှၤသ့ၣ်တဖၣ်န့ၣ် အတၢ်အိၣ်မူ, ဒီးတၢ်စံးတၢ်ကတိၤလၢနစံးနကတိၤတနံၤညါန့ၣ် ဒ်သိးဒီးနတဲပှၤတဒူၣ်န့ၣ်လီၤ. နကဘၣ်တဲဖျါထီၣ်တၢ်လၢနမိၣ်န့ၢ်သးလီသ့ၣ်တဖၣ်, တၢ်လၢနတၢ်ထံၣ်သ့ၣ်တဖၣ် နကဘၣ်တဲဖျါထီၣ်ဒီး မ့ၢ်တလီၤပလိာ်ဘၣ်နာ်က့န့ၣ် ပကဘၣ်ထိၣ်ဃူထိၣ်ဖိးလိာ်သးဒီး အကျဲလၢအဂ့ၤကတၢၢ်လၢပလဲၤသ့န့ၣ် ကမ့ၢ်ကျဲဒ်လဲၣ်. ဒီးပကဘၣ်မၤယဲန့ၣ်မ့ၢ် ဘၣ်ဆၣ်သနာ်က့ သု KNU န့ၣ် အလုၢ်အလၢ်ယဲန့ၣ်အိၣ်ဧါ. သု KNU န့ၣ် အလုၢ်အလၢ်အိၣ်ဧါ. တဲလၢကကိးဒၣ်ကရၢလီၤဖးတဂ့ၤ, မၤဖဲလၢအဝဲသ့ၣ်ကစၢ်ကီၢ်ရ့ၣ်နွံဘ့ၣ်န့ၣ် အဆ့ၣ်နီၤတဲဒၣ်လၢခူၣ်ဖီခိၣ်ဘၣ်ဃးဒီးထံသဘျ့ကီၢ်သဘျ့ဧါ, federal ဧါ, တနံၤမုၢ်ကထီၣ်ဘၣ်, တထီၣ်ဘၣ်ဘၣ်. ဃုသ့ၣ်ညါအဝဲ, ဃုသ့ၣ်ညါက့ၤအဝဲဒၣ် န KNU အထံရူၢ်ကီၢ်သဲးတစဲးဖိ, န KNU ကခဲအိၣ်ပှဲၤဖုလဲၣ်နသ့ၣ်ညါ. စံးဘှါယ့တဖု ထံသဘျ့ကီၢ်သဘျ့တဖု, ကဲသိးနကီၢ်ရ့ၣ်ဘျံးတဝဲၢ်န့ၣ် အဒုးစံးဘှါယ့, ပှၤကိးဂၤဒဲးသ့ၣ်ညါလၢဟီၣ်ခိၣ်ဒီဖျၢၣ်လီၤ. ခဲခဲန့ၣ် သုမၤကမၣ်ဝဲဒၣ်ကမျၢၢ်မဲာ် သုဒိ video လီၤ. အဃိန့ၣ် သုပာ်က့ၤဝဲဒၣ် နီၢ်နါကိၤ ကၠီၤဖိလၢအမါဖိသၣ်လၢတၢ်ကပၤဃဲး မ့ၢ်မၤဂ့ၤထီၣ်သး ဒ်သိးဒီးလၢကီၢ်ရ့ၣ်ဘျံးတဝဲၢ်န့ၣ် အဝဲကသိအီၣ်က့ၤနၤဒ်သိးလၤကပီၤတခါ, ယကတဲနၤ, နတၢ်စံးဘၣ်ဃးဒီးကီၢ်ရ့ၣ်ဘျံးတဝဲၢ်န့ၣ် လၤကပီၤဖဲလၤကပီၤ, ကၠီၤဖိလ့ကစၢ်မ့ၢ်တတဲအီၤဒၣ်လၢ social media ဖီခိၣ်လၢ ကက့ၤမၤဃူမၤဖိး ကမၤတၢ်အဲၣ်တၢ်ကွံကထံၣ်လိာ်သးဘၣ်န့ၣ် သုကဒိ video လီၤ. တလီၤနၢ်ဘၣ်. လီၢ်ကီၢ်တၢ်အဲၣ်တၢ်ကွံဧါ, မ့ၢ်ကၠီၤဖိလ့တဲလီၤလၢ social media ဖီခိၣ်န့ၣ် ဘၣ်သးထံၣ်ဖုနဒါ, ဖုနဒါအပှၤန့ၣ် ကလဲၤခးသကိးတၢ်ဖဲလဲၣ်, ခး, ပကဘၣ်မၤကဲလဲၣ်, တဲသကိး, တူၢ်လိာ်ဝဲဧါ, ကမၤဝဲဧါ, တမၤက့ၤဘၣ်. အဃိန့ၣ် တလိၣ်ဟဲတဲလၢဂီၤန့ၣ် ကလံၤလၢလၢကမၤတၢ်ဃူတၢ်ဖိးတက့ၢ်. ပှၤကညီလၢအတတူၢ်လိာ်တၢ်ဘၣ်, ပှၤကညီလၢလၢအတမၤတၢ်ဘၣ်န့ၣ် နသုတကပၤန့ၣ်ဂီၢ်. သုဟးထံၣ်ဆံးပှၤကညီ, နသုဟးတဲ, နသုပာ်ဆံးပှၤကညီ, သုဆိကမိၣ်လၢသုကီၢ်ရ့ၣ်နွံဘ့ၣ် သုသုးက့နွံဘ့ၣ်, သုကီၢ်ရ့ၣ်နွံဘ့ၣ် သုသုးက့နွံဘ့ၣ်ဒၣ်လဲာ်န့ၣ် တဃူဘၣ်. Of course, they replace Chetto to this guy. You know, they play smart. အဃိန့ၣ် နီၢ်ဆၢတိၢ်လီၤမၢ်ဘျီ လၢဖဲနီၢ်ဆၢတိၢ်လီၤမၢ်အဖီခိၣ်န့ၣ် နီၢ်ဆၢတိၢ်ဟဲစၢပၠးန့ၣ် သုးခိၣ်သၣ်မံညီၤဖိတၢ်ကျ့, သုးခိၣ်သၣ်မံညီၤဖိမတၤလဲၣ် ဘၣ်မတၤဒ်အဃိသးလဲၣ်. ပှၤကညီလၢအထဲးဝဲဒၣ် သုးက့လွံၢ်န့ၣ် အကဲဒၣ်သုးခိၣ်သၣ်မံညီၤဖိဒိၣ်လၢသုးက့လွံၢ်အဃိသးန့ၣ် ယိက့ၤဝဲဒၣ်အသၣ်မံညီၤဖိတဂၤမ့ၢ်န့ၢ်လၢအထၢပူၤန့ၣ် ကကဲထီၣ်တၢ်ဘျုးတၢ်ဖှိၣ်ဖးဒိၣ်ဒီး ကကဲဝဲဒၣ်ကမျၢၢ်တၢ်ဘၣ်မဲာ်ဖးဒိၣ်တခါညါအဃိသးန့ၣ် ဟဲဆီၣ်သုးခိၣ်သၣ်မံညီၤဖိ ဟဲမၤကပၢၤလီၤကလုၢ်, တၢ်လၢနီၢ်ဆၢတိၢ်န့ၣ် အနီၢ်ဒၣ်ကယၣ်တစိၤသးအံၤ, တၢ်န့ၣ်ပှၤမၢအိၣ်ဘှံးဆိကီးလီၤ. တၢ်န့ၣ်ကၠီၤဖိလ့အဝဲဒၣ် အထွံၣ်မီၤကဲ လၢထွံၣ်မီၤကဲတဒုန့ၣ် တကျၢၤသံလၢၤဘၣ်အဃိသတးန့ၣ် ပှၤသိကဒီးဝဲလၢအသီတမျိုးကဒီး, တၢ်အံၤန့ၣ်တၢ်စုကဝဲၤတခါလီၤ နသုသ့ၣ်ညါ အဝဲန့ၣ်မ့ၢ်ဝဲဒၣ်ထံရူၢ်ကီၢ်သဲး အတၢ်မၤဘၣ်လီၤဖီဒ်ဂ့ၤတၢ်လၢသဘံၣ်သဘုၣ်သ့ၣ်တဖၣ်, ဒ်န့ၣ်အသိး နတၢ်ထံၣ်မ့ၢ်တလီၤပလိာ်ဘၣ်ဒီး နညံၣ်မ့ၢ်တန့ၢ်ဘၣ်ဘၣ်ဆၣ်သနာ်က့န့ၣ် ဆၢကတီၢ်ကအိၣ်ဝဲဒၣ်လၢ ပှၤလၢအတီခိၣ်ရိၣ်မဲနၤလၢနဘၣ်သူၣ်ဘၣ်သးအီၤ, လၢကတီခိၣ်ရိၣ်မဲတၢ်ဒီး ကစံးသိဝဲဒၣ် ကသူဝဲဒၣ် policy ဒ်နတၢ်ဘၣ်သး, အန့ၣ်ပဝဲ KNU န့ၣ် ပအိၣ်ဒီး Congress နသု Congress န့ၣ် အဘၣ်ဖးယံာ်လံ သုတမၤနီတဘျီဘျီလီၤ. နကွဲးထူဝဲန့ၣ် တလီၤကီနီတဂၤဘၣ်. လဲၤမၤ Congress လၢကီၢ်ရ့ၣ်နွံဘ့ၣ်အံၤတဲနၤ, နကွဲးထူဝဲန့ၣ် ပှၤကဆွံမဲပှဲၤဘ့ၣ်လဲၣ်. အဝဲန့ၣ်တၢ်မ့ၢ်တၢ်တီလီၤ. နသုတဲလၢသု KNU လၢ Congress, okay, Congress တမၤသၢ, အနံၣ်တလၢအလါတလၢလံ သုတမၤနီၣ်ခီၣ်လၢၤမး. တလိၣ်ဟဲတဲလီၤလၢကသိးလၢ ကမျၢၢ်တနီၤနီၤတနၢ်ပၢၢ် Congress အခီပညီဘၣ်. အတနၢ်ပၢၢ် Congress အခီပညီဘၣ်အဃိသတးန့ၣ် ပှၤတဒူၣ်အံၤကသိးဒီးလၢပှၤတဒူၣ်မၤလၢသ့လံာ်သ့လဲၢ်ကဲး ပှၤကိးလၢသရၣ်ကဲးမ့ၢ်တ ပဝဲပ KNU န့ၣ် အိၣ်ဒီးတၢ်သိၣ်တၢ်သီ, အိၣ်ဒီး constitution, အိၣ်ဒီး Congress, အိၣ်ဒီးတၢ်ဃုထၢ, ခိၣ်နၢ်ခဲလၢာ်န့ၣ် ပှၤဃုထၢန့ၣ်လၢတၢ်သိၣ်တၢ်သီအဖီခိၣ်, ဘျီဒ်သိးဒီးကမျၢၢ်ဟီဒ်န့ၣ် လၢတကျၢၤလံာ်ကျၢၤလဲၢ်တကျၢၤသံဘၣ်, လၢပှၤကစၢၢ်ခိၣ်တနီၤန့ၣ်ဟီဒ်န့ၣ် ပှၤ KNU န့ၣ် အဂံၢ်ဖးဆူညါမ့ၢ် အဝဲဒၣ်တၢ်ကရၢကရိအဝဲၤကျိၤသ့ၣ်တဖၣ် မ့မ့ၢ်လၢသုမ့ၢ်တဲလၢသု Congress အိၣ်ဒီး အနံၣ်တလၢလံဒီးကွဲးထူဝဲတဂၤန့ၣ် က့ၤမၤ Congress တဘျီဒီးသု ဖဲသုးက့နွံဘ့ၣ်လဲၣ်န့ၣ် နကွဲးထူဝဲန့ၣ် ဘၣ်ထိၣ်ထွံလီၤသးလၢအဝဲဒၣ်သုးမွဲကျိပူၤလီၤ. Congress အဆၢကတီၢ်မ့ၢ်ဘၣ်န့ၣ် ပှၤမၤဝဲဒၣ် Congress လီၤ. အဆၢကတီၢ်ဘၣ်တလၢလံ. ဒီး Congress န့ၣ် ခၢၣ်စးသ့ၣ်တဖၣ်န့ၣ် ပှၤရ့ထၢထီၣ်အီၤ န့ၣ် အဝဲသ့ၣ်ဖျဲ အဝဲသ့ၣ်အီၤန့ၣ် အဝဲကဖျဲသုလၢကဲသိးဒီးလၢ brainwash တခါ သ့ၣ်ညါ လၢ Congress န့ၣ် ပှၤဃုထၢအီၤလၢတမ့ၢ်ပှၤတဂၤဘၣ် ပှၤအါဂၤကီၢ်ရ့ၣ်ကီၢ်ဆၣ်ထံဖိကီၢ်ဖိခိၣ်နၢ် တၢ်အံၤတမ့ၢ် ပှၤတဂၤန့ၣ် အမူဒါဝဲန့ၣ် ပှၤဃုထၢထီၣ်အီၤမ့ၢ် တမ့ၢ်လၢလီၤလးအစိကမီၤဖီခိၣ်ဘၣ်မ့ၢ်ဒ်ဧါ ယကတဲသု people ပှၤ brainwash နသုန့ၣ် သုတဘၣ်လိၣ် feel like real တဂ့ၤ. ယတဲဒၣ်ယတဲတၢ်မ့ၢ်တၢ်တီလီၤ. တမ့ၢ်လၢယ against အီၤဘၣ်, ယတဆူၣ်အီၤထူအီၤဘၣ်, ယတဲကဒါက့ၤတၢ်လၢအဝဲတဲဝဲသ့ၣ်တဖၣ်န့ၣ် အ brainwash ဝဲဒၣ် အသူတၢ်ကတိၤဒ်လဲၣ် ယဲသိးဒီးလၢသုကနာ်အီၤကီၢ်ရ့ၣ်ဘျံးတဝဲၢ်န့ၣ် သုထံၣ်ဧါ. ထုးထီၣ်ဒီး အဝဲသ့ၣ်တဖၣ်လၢ ဒူသဝီန့ၣ် ဆှၢထီၣ်ဆူကီၢ်ဆၣ်, လၢကီၢ်ဆၣ်ခၢၣ်စးတဖၣ်န့ၣ် ထီၣ်ကဒီးဆူကီၢ်ရ့ၣ်, လၢတၢ်ပၢတၢ်ပြးထီၣ်ကတၢၢ်လၢသုးက့တဘ့ၣ်အပူၤ, လၢကီၢ်ရ့ၣ်တဘ့ၣ်အပူၤန့ၣ် တၢ်န့ၣ်အဝဲ ယသ့ၣ်ညါမးနဘၣ်သး, အဝဲန့ၣ်အဘၣ်သးတဲဆၢယၤလၢယတဲလၢသုးခိၣ်ဖိလ့န့ၣ် ဘၣ်အတီထီၣ်လီၤအကစၢ်သးလၢသုးက့ခိၣ်ထံၣ်ဧါ, နသုထံၣ်ဧါ, အတဲဒၣ်သ့ၣ်တဖၣ်န့ၣ် အတဲဒၣ်သ့ၣ်တဖၣ်န့ၣ် ဒ်သိးဒီးအဝဲ reply ဝဲဒၣ်ယၤသ့ၣ် ပှၤကညီလၢအတဲဒၣ်တၢ်ကစီၣ်ဒ်သိးယၤ အပိၢ်စၢ်သ့ၣ်မ့ၢ်နီၤ, ကဲသိးကၠီခရဲစိမ့ၢ်ဂ့ၤ ပှၤကညီလၢတဲတၢ်ကစီၣ်လၢ အဝဲဒၣ် social media အဖီခိၣ်လၢအတဆၢထၢၣ်လၢ KNU ဘၣ်တကပၤန့ၣ်လီၤမ့ၢ်နီၤ, အဝဲအတၢ်ပညိၣ်န့ၣ် ဘၣ်ဆၣ်သနာ်က့တကိးလၢအမံၤအသၣ်ဘၣ်, တဲဝဲဒၣ်လၢတၢ်ကူၣ်သ့မ့ၢ် ကမံးတံာ်, ပၢဆှၢကမံးတံာ်မ့ၢ် ထီဘိကမံးတံာ်မ့ၢ်ဂ့ၤလံန့ၣ် အဝဲအိၣ်ဒီးအမူဒါဖးဒိၣ် လၢကမၤန့ၢ်တၢ်. အဃိသတးန့ၣ်ဒီး ပမ့ၢ်ကွၢ်ဒၣ်က့ၤ ပ KNU အတၢ်တီခိၣ်ရိၣ်မဲအံၤန့ၣ် တမ့ၢ်လၢအဝဲသ့ၣ်ဟဲထီၣ်ဒီးအတၢ်ဒၣ်တဝဲဘၣ်. မ့ၢ်ဝဲ သနာ်က့ဒီး န KNU န့ၣ် နက့ၤကွၢ်ဘၣ်သုးက့တဘ့ၣ်ဘၣ်တဘ့ၣ်န့ၣ်, အဆွေဖဲန့ၣ် အမျိုးဖဲန့ၣ် အမိၢ်ဖဲန့ၣ် အပၢ်ဖဲန့ၣ် အပုၢ်ဖဲန့ၣ် အတံၤဖဲန့ၣ် အယီၤဖးဖဲန့ၣ် အဒ့မုၣ်ဖဲန့ၣ် က့ၤဝ့ၤဝးဖဲန့ၣ်လီၤ. မတဂၤမးတန့ၢ်ဘၣ်မူဒါနီတဂၤဘၣ်. စံးဒ်သိး ကမျၢၢ်ရ့ထၢၣ်ဒီးဘျုးဘျုးဘၣ်ဒီး ကမျၢၢ်ရ့ထၢၣ်ဒီးခၢၣ်စးသ့ၣ်တဖၣ်လၢကကဲထီၣ်က့ၤခိၣ်နၢ်တဆီကဒီး အဃိသတးန့ၣ် ဘၣ်သ့ၣ်လၢခံဒ်န့ၣ် ပတၢ်ရ့ထၢၣ်အသနူအကျဲအံၤန့ၣ် ပ Congress န့ၣ် ပမ့ၢ်မၤအလဲၤလဲၤဖိ ကမျၢၢ်ခဲလၢာ်လၢအသးနံၣ်လၢ Okay, okay, that's good. That's a good idea. ကဲသိးနသု KNU န့ၣ် သုဘၣ်မၤကမျၢၢ်တၢ်ဃုထၢဖးယံာ်လံ. သုမ့ၢ်မၤကမျၢၢ်တၢ်ဃုထၢန့ၣ် သုန့ၢ်သုထံသဘျ့ကီၢ်သဘျ့, သုတအိၣ်ဒီးတၢ်လံၣ်တၢ်လီကစၢ်လၢ အဝဲဒၣ်သုဟီၣ်ကဝီၤအပူၤဘၣ် ပှၤဆါအီၣ်ကမျၢၢ်တၢ်ဖိတၢ်လံၤ သ့ၣ်ဖိဝၣ်ဖိ ထူဖိလွဲဖိ တအိၣ်ဘၣ်. ဝဲန့ၣ်မးတၢ်မ့ၢ်တၢ်တီန့ၣ် ဘၣ်မၤဖးယံာ်လံမး အနံၣ် 70 ဘျဲၣ်လံ သုဘၣ်မၤဖးယံာ်လံ. သုကလဲၤမၤဖဲလဲၣ်, ကီၢ်ဆၣ်ခိၣ် ပှၤထိလဲၤက့အီၤဒီးလဲၤယွ့ပှၤတဂၤန့ၣ်, ကီၢ်ရ့ၣ်ခိၣ်ပှၤထၢလဲၤက့လဲၤယွ့ပှၤတဂၤန့ၣ်, ဘၣ်ဒီးကမျၢၢ်အီၤဒီး ဖဲပှၤကတီၢ်ထီၣ်န့ၣ် ဘၣ်ပိာ်ထွဲပှၤခံ လၢဘၣ်တၢ်ပာ်ပနီၣ် လၢဟ့ၣ်တၢ်ဖးသ့ဒီးမ့ၢ်ဟ့ၣ်အီၤန့ၣ် ဘၣ်သ့ၣ်ကဟဲတုၤအိၣ်ပှၤသ့ဧါတဘၣ်, ဒ်လဲၣ်ဒ်လဲၣ်ဂ့ၤန့ၣ် သုမၤန့ၢ်ဒီး လၢညါခါနာ်က့သုမၤန့ၢ်, သုတမၤဘၣ်, သုပာ်ပတုာ်တၢ်ခးဖးယံာ်ညါ, သုတမၤဘၣ်. အအံၤကခဲအီၤဒ်ဒီး သုပှၤမ့ၢ်မၢသုမၤဒီးသုကတၢၢ်လၢအိၣ်ဒီးတၢ်ဒုးတၢ်ယၤ, မ့ၢ်ဧါ, ပပှဲၤန့ၣ်လီၤ. တၢ်လၢဟၢပှၤဂဲၤထံရူၢ်ကီၢ်သဲးန့ၣ် ပှၤဂဲၤဝဲဒၣ်အပတီၢ်ယဲယဲလီၤ. အဃိန့ၣ် ဒီပုၢ်ဝဲၢ်သ့ၣ် ပလီၢ်သုသးလၢ brainwash သ့ၣ်တဖၣ် တၢ်စံးတၢ်ကတိၤလၢပှၤဟ့ၣ်သုယဲသိးဒီးလၢ important လၢအမ့ၢ်ဝဲဒၣ် တၢ်လၢသုးက့ခိၣ်န့ၣ် ပှၤတီၢ်န့ၣ် တၢ်တခါန့ၣ် ရွှေ တၢ်တခါန့ၣ် ရွှေ ပှၤလဲၤလၢအပတီၢ်မ့ၢ်မတၤဒ်လဲၣ်ဘျီန့ၣ် တၢ်တဒူၣ်န့ၣ် က brainwash န့ၢ်နသု တီခိၣ်ရိၣ်မဲအံၤန့ၣ် တမ့ၢ်လၢ ပှၤဂုာ်ဆူၣ်ဝဲဘၣ်. မ့မ့ၢ်တခီဟဲထီၣ်ဝဲဒၣ်လၢ ပှၤအါဂၤတၢ်ဘၣ်သး ပှၤအါဂၤတၢ်ရ့ထၢအဃိသတးန့ၣ်ဒီး မ့ၢ်ဝဲဒၣ်တရားဝင်အစိုးရလၢ KNU အစုပူၤ, KNU တၢ်ပၢတၢ်ပြးပူၤလီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ် ကဲဘၣ်ခိၣ်နၢ်လံဒီးမၤတၢ်ဖဲအသးသ့န့ၣ်တမ့ၢ်ဘၣ်. အမ့ၢ်ဝဲ တၢ်ကွၢ်ထံကွၢ်ဆးကွၢ်စုၣ်ကယၤအကျိၤကျိၤအိၣ်တပူၤညါ လၢပ KNU တၢ်လဲၤကျဲအဖီခိၣ်အံၤန့ၣ် ပယီၤဒိခိၣ်နၢ်တဂၤမၤတၢ်မ့ၢ်တဘၣ်ဘၣ်ဒီး ပမၤမနုၤသ့လဲၣ်. ပတီၣ်ဖျါထီၣ်သ့, ပတီၣ်ဖျါထီၣ် တီၣ်ဖျါထီၣ်သ့ဒ်လီၤတံၢ်, ဘၣ်ဆၣ်သနာ်က့လၢတီၢ်တဘူၣ်ဘၣ်ခီ ပပှၤကမျၢၢ်လၢသုးက့နွံဘ့ၣ်အပူၤန့ၣ် အဒိးန့ၢ်ဘၣ်တၢ်ခွဲးတၢ်ယာ်လၢ ပှၤတဂၤန့ၣ်မၤတဘၣ်ဘၣ်တီၣ်ထီၣ်ဝဲဒၣ်န့ၣ်န့ၣ် ဖဲလဲၣ်တဘ့ၣ်လဲၣ်, နီတဘ့ၣ်ဘ့ၣ်ဘၣ်. ကဲသိးဝဲတဲဒၣ်ယဲသိးဒီးလၢသုက interesting လၢ okay သုတၢ်ကီတၢ်ခဲမ့ၢ်အိၣ်န့ၣ် သုတီၣ်ထီၣ်သ့မ့ၢ်မတၤဒုမတၤဒု ဘၣ်ဆၣ်သနာ်က့န့ၣ် လၢ line ခိၣ်လီၤ. လၢတၢ်ကိးပူၤန့ၣ် အကန့ၢ်ဧါ, အကန့ၢ်ဧါ. အဝဲကဲဒၣ်တၢ်တခါအံၤန့ၣ် ကဲသိးဒီးလၢ the big replacement, big way brainwash people လီၤမး. ပလီၢ်သုသးတစဲးဖိ, အတဲဒၣ်န့ၣ် သုအီၣ်ပၠးစးပှၤအယီၢ်ဂ့ၤမး ပှၤကညီလၢ အတထီဘၣ်ကၠိဘၣ်, ပှၤကညီလၢတသ့ၣ်ညါထံရူၢ်ကီၢ်သဲးဘၣ်, ပှၤကညီလၢ အဝဲဒၣ်ပကတဲလဲၣ် အတလဲၤဃုထၢဘၣ်တၢ်နီတဘျီဘျီဘၣ်, တအိၣ်ဘၣ်လၢပှၤထံအကီၢ်နီတဘျီဘၣ်ဒီးကနာ်အီၤသ့မး ဒ်ဧါ. It's two different things, guys. You guys need to listen very carefully. သုဘၣ်ကနၣ် လီၤတံၢ်လီၤဆဲးတၢ်စံးတၢ်ကတိၤသ့ၣ်တဖၣ်အံၤ, ကဲသိးအဝဲတဲအံၤန့ၣ် KNU မ့ၢ်အိၣ်ဒ်သိးဒီးအဝဲတဲန့ၣ် ကမျၢၢ်တဘၣ်ကီဘၣ်ခဲတထဲအံၤဘၣ်. ခိၣ်နၢ်သ့ၣ်တဖၣ်န့ၣ် ကဘၣ်တၢ်တဲအၢတဲသီတထဲညါအလီၢ်တအိၣ်ဘၣ်မး. ဘျီထံဂၤကီၢ်ဂၤကဘၣ်ပာ်ဆံးအဝဲသ့ၣ် ထံဂၤကီၢ်ဂၤကဘၣ်ထံၣ်ဆံးအဝဲသ့ၣ်နာ်က့အလီၢ်တအိၣ်က့ဘၣ်. လဲၣ်ဒီး အိၣ်ဒီးအထောက်အထား evidence တဖၣ်လၢလၢပှဲၤပှဲၤမး, အန့ၣ်ပပာ်ဖျါထီၣ်သ့လီၤ. အကဲပထံၣ်ဘၣ်လၢ ပှၤတနီၤနီၤသူကမၣ်ဝဲဒၣ်တၢ်စိတၢ်ကမီၤ, တၢ်ခွဲးတၢ်ယာ်အဃိသတးန့ၣ် ခဲခဲပှၤကညီလၢအသူကမၣ်တၢ်စိတၢ်ကမီၤန့ၣ် ကွဲၤထူဝ့, ကၠီၤအဲၣ်နၤ, ကၠီၤဖိလ့, ဘၣ်ဆီ, ပှၤတဒူၣ်န့ၣ် အသူကမၣ်တၢ်ခွဲးတၢ်ယာ်လၢကီၢ်ရ့ၣ်ဘျံးဒဝဲၢ်လီၤ. ပှၤတဒူၣ်န့ၣ် မ့ၢ်စဲးအိၣ်ဒံးလၢကီၢ်ရ့ၣ်ဘျံးဒဝဲၢ်န့ၣ် ကီၢ်ရ့ၣ်ဘျံးဒဝဲၢ်န့ၣ်မး ကဲသိးနတဲန့ၣ် တၢ်စံၣ်စိၤတဲစိၤန့ၣ် စးလၢသုတၢ်စံၣ်စိၤတဲစိၤလၢကီၢ်ရ့ၣ်ဘျံးဒဝဲၢ်အနံၣ်70ဘျဲၣ်အံၤန့ၣ် အဝဲအၢကတၢၢ်လီၤ လၢကညီတၢ်စံၣ်စိၤတဲစိၤအပူၤန့ၣ် ဒီးလၢမူဒါန့ၣ် အိၣ်စ့ၢ်ကီးလီၤ. အိၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ခွဲးတၢ်ယာ်လၢကမျၢၢ်သ့ၣ်တဖၣ် ဒ်ဖဲအဝဲသ့ၣ်ထံၣ်ဝဲဒၣ်လၢခိၣ်နၢ်သ့ၣ်တဖၣ် သူကမၣ်ဝဲဒၣ်တၢ်စိတၢ်ကမီၤဒီး တၢ်လၢ KNU သ့ၣ်တဖၣ်ကဲသိးဒီးလၢ အဝဲဒၣ်သု KNU သ့ၣ်တဖၣ်န့ၣ်မ့ၢ်နီၤ ယအဲၣ်ဒိးတဲန့ၣ် အဝဲသ့ၣ်စိဒၣ် အဝဲသ့ၣ်သူဝဲဒၣ်ကျိလၢတၢ်စိတၢ်ကမီၤ အဃိန့ၣ် အိၣ်နကလဲၤ complain အီၤ နအိၣ်လၢန evidence နာ်က့ နကလဲၤ complain အီၤန့ၣ် တၢ်ခွဲးတၢ်ယာ်တခါန့ၣ်ဒုး ယဆိကမိၣ်ပှၤကညီလၢဒိကနၣ်ဝဲဒၣ် ပှၤတဂၤတဲဒၣ်မ့ၢ် ပှၤကညီလၢလၢလဲၤခီဖျိဘၣ်ဝဲတၢ်သ့ၣ်တဖၣ်န့ၣ်မ့ၢ် အဝဲတယာ်ဝဲကဘၣ်လီၤမ့ၢ်နီၤ. မ့ၢ်ကဲသိးဒီးအဝဲတဲန့ၣ် ကမျၢၢ်တၢ်ခွဲးတၢ်ယာ်ကန့ၢ်ဧါ. တယုၢ်ယၤ တၢ်ကနၣ်လဲၤလဲၤဃုထၢသုးမးန့ၣ် လံၣ်ဒံးတၢ်လၢ media ဖီခိၣ်ဒံး, အဝဲဒၣ်ထံထၣ်ဖိးလီၤတဖျၢၣ်န့ၣ် တၢ်ကစီၣ်သန့သၢဖျၢၣ်န့ၣ် သၢမံၤလီၤဒီးတဲလီၤ အဝဲသ့ၣ်တဖၣ်အဲၣ်ဒိးထိၣ်ဃ့ၢ်လီၤဝဲဒၣ် အဲၣ်ဒိး ပကတဲမးလၢ check ကွၢ်ဝဲဒၣ် balance ဝဲမ့ၢ်နီၤ ဒ်သိးသုတ သူဝဲဒၣ်လီၢ်လၤ လၢနီၢ်ကစၢ်ဒၣ်ဘၣ်ဘျုးတဂ့ၤန့ၣ် အတၢ်ခွဲးတၢ်ယာ်အိၣ်လီၤမး, တၢ်ခွဲးတၢ်ယာ်အိၣ်လီၤ, အကျိၤအကျဲစ့ၢ်ကီးအိၣ်လီၤ. လီၤတံၢ် အဃိသတးန့ၣ်န့ၣ် ပကွၢ်ကဒါတက့ၢ်န့ၣ် ထံဒိၣ်ကီၢ်ဒိၣ်သ့ၣ်တဖၣ်န့ၣ် အဝဲသ့ၣ် အတၢ်မၤအကျိၤအကျဲလၢအကဘၣ်ဟုကယာ်ဝဲဒၣ် ပဒိၣ်တဖုလၢအအိၣ်ဒီးမူဒါန့ၣ် ခီဖျိလၢပၣ်တံၣ်သ့ ခီဖျိလၢနီၢ်တဂၤအီၤသ့လီၤ. သနာ်က့ကအိၣ်စီဆှံလၢအယံၤဒီး ကတဲအံၣ်တဲဆံးလီၤသး ကတဲဘၣ်ဒိလၤကပီၤန့ၣ် တၢ်ဒ်န့ၣ်ဒ်အိၣ်ဘၣ်ဆၣ်သနာ်က့န့ၣ် တမ့ၢ်ကျဲလၢ တၢ်မၤထံရူၢ်ကီၢ်သဲးသနူဘၣ်. မ့မ့ၢ်ယတဲန့ၣ်ခီနတၢ်န့ၣ် နတဲနီၢ်ဆဲးတိၢ်လီၤသု ဝဲန့ၣ်နတဲနီၢ်ဆဲးတိၢ်လဲၤလဲၤလီၤ. ဘၣ်ဃးဒီးလၢတၢ်မၤဟးဂီၤသုးသ့ၣ်လၤကပီၤတၢ်ဂ့ၢ်တၢ်ကျိၤတခါန့ၣ်မ့ၢ်သရၣ် လုၢ်ပှ့ၤဒိၣ် နလဲၤထီၣ်လၢ social media အဖီခိၣ်န့ၣ် နကထံၣ်ဘၣ်လၢနဒံၣ်နဖိလၢအိၣ်လၢ KNU အကျါန့ၣ် ဟး edit ထီၣ်ပှၤတၢ်ဂီၤတၢ်ဖီၣ်လၢအတမ့ၢ်တတီဘၣ်, တဲတရီတပါပှၤကညီလၢပှၤ personal, တဲဝဲဒၣ်ပှၤကညီတဂၤခိၣ်နၢ်တဂၤလၢအတစဲးဒၣ်န့ၣ် တဲဝဲလၢအအၢအၢသီသီလီၤ. မ့မ့ၢ်လၢဘၣ်ဃးဒီးနတဲ video clip တခါအံၤန့ၣ် အဲၣ်ဒိးတဲလၢပှၤကညီလၢတဲဆါ KTLA KNU ခိၣ်နၢ်ခီဒုဒီး sorry လီၤ. က့ၤကွၢ်လီၤကဒါဖဲလၢနကသုကစၢ်ဒံၣ်ကစၢ်ဖိလၢ အမၤသုအမၤန့ၢ်သု social media သ့ၣ်တဖၣ်န့ၣ် ဝဲဒၣ်ပနၢ်ပၢၢ်လီၤ. တၢ်လၢခိၣ်နၢ်တဂၤ professional လၢ personal န့ၣ် we understand, we understand the standard, we understand the land, okay. ဖဲလၢနမ့ၢ်ဘၣ်သးဝ့ၤဖးဘၣ်သးခိၣ်နၢ်တဂၤန့ၣ် နဝ့ၤဖးလၢအတၢ်ဖံးတၢ်မၤသ့, အတဘၣ်ဆဲးလၢ personal ဘၣ်. အ personal န့ၣ် အကစၢ်ဘၣ် deal with လီၤ. နၢ်ပၢၢ်နမၤနၤဒံး ဘၣ်သ့ၣ်ပှၤကညီကဲသိးဒီးလၢနနီၢ်ဆဲးတိၢ်သ့ၣ်တဒူၣ်န့ၣ်, ဒီးကၠါမီၤသ့ၣ်တဒူၣ်န့ၣ် နတကျ့မဲာ်သ့ၣ်လၢမၤဟးဂီၤဝဲဒၣ် သုးခိၣ်အဲၣ်ခွံမ့ၢ်ဂ့ၤ, ပှၤကညီလၢဆၢထၢၣ်လၢကီၢ်သူလ့ၤအသုးမုၢ်ဒိၣ်တကပၤမ့ၢ်ဂ့ၤ အလၤကပီၤန့ၣ် က့ၤသိၣ်ဒၣ်လဲာ်နတၢ်တဒူၣ်န့ၣ်ခီ, ယဲယကျၢၤ ခီဖျိလၢပှၤတဲအဃိန့ၣ် ယဘၣ်တဲလီၤ. နီၢ်ဆဲးတိၢ်ကိးဝဲဒၣ်သုးခိၣ်ကျၢၢ်နဒါလၢထွံၣ်ဒီး ပဘၣ်ကိးကွဲးထူဝ့လၢထွံၣ်ဒီးကၠီၤဖိလ့လၢထွံၣ်လီၤ. နီၢ်ဆဲးတိၢ်ကိးဝဲဒၣ်ဖုနဒါလၢဃဲသဲခွါဒီး နကၠီၤအဲၣ်နၤန့ၣ် ကဲထီၣ်ဃဲသဲခွါလီၤ. အဝဲန့ၣ်န့ၣ်န့ၣ် တမ့ၢ်ထဲလၢအီၤအကိးသ့တဂၤဘၣ်အဃိသတးန့ၣ် ပပျးကဒါအီၤလီၤ. ပတၢ်သ့ၣ်ညါအိၣ်, ပတၢ်အိၣ်မူအပူၤန့ၣ် ပဒိၣ်ထီၣ်လၢ ပဟးထီၣ်ကၠိဝဲဖျၢၣ်လဲၣ်န့ၣ် ပထီၣ်ကၠိလၢကဲသိးဒီးလၢ တၢ်ဘူၣ်တၢ်ဘါကၠိမ့ၢ်ဂ့ၤ, အါတက့ၢ်ပဟးထီၣ်ဘၣ်လၢတၢ်ဘူၣ်တၢ်ဘါကၠိလီၤ. အဃိန့ၣ် ပှၤကညီလၢအသးနံၣ်မ့ၢ်ပှၢ်န့ၣ်မး ပှၤတနံၣ်န့ၣ်မး ပသ့ၣ်ညါလီၤ ပဘၣ်ကိးလၢကၠီ ဘၣ်ကိးလၢနီၢ်, မ့ၢ်အါန့ၣ်မးပှၤလၢအနံၣ်အဆံန့ၣ် ဘၣ်ကိးလၢယါ ဘၣ်ကိးလၢတံၤ ပသ့ၣ်ညါလီၤ. တၢ်သ့ၣ်တဖၣ်န့ၣ် ပခွဲးဆါဘၣ်လီၤတံၢ်လီၤဆဲးလီၤ. ကဲသိးကၠီၤအဲၣ်နၤအိၣ်လၢအမါဖိသၣ်, တၢ်သ့ၣ်တဖၣ်န့ၣ် အလုၢ်အီၣ်ဝဲမ့ၢ်န့ၢ်န့ၣ် တဘၣ်နီတမံၤဘၣ်. ဘၣ်ဆၣ်သနာ်က့ ဒ်သိးဒီးအတၢ်ဖံးတၢ်မၤတခါန့ၣ်န့ၣ် အဘၣ်ဒိကဒါကီၢ်သူလ့ၤအလၤကပီၤထဲလဲၣ်. ဒီးသုမ့ၢ်တူၢ်လိာ်ခီဒုဒီး ခီဖျိလၢအ personal အဃိန့ၣ် တူၢ်လိာ်ခီ ဘၣ်မနုၤအဃိသးလၢကၠီၤအဲၣ်နၤ ကၠီၤဖိလ့သ့ၣ်တဖၣ် ဖးကွဲၤထူဝ့သ့ၣ်တဖၣ်န့ၣ် ဘၣ်တၢ်ကိးလၢဖး ဘၣ်တၢ်ကိးလၢကၠီၤလဲၣ်န့ၣ် တၢ်သ့ၣ်တဖၣ်န့ၣ် ဟဲခီဖျိဒၣ်လၢ နဖိနလံၤလၢတဲပာ်တၢ်ကစီၣ်လၢ KNU အိၣ်ခဲလၢာ်ခဲဆ့လီၤ. ခိၣ်နၢ်လၢ နကွၢ် ခိၣ်နၢ်လၢနအဲၣ်န့ၣ် နကအဲၣ်မ့ၢ်ဧါ, ခိၣ်နၢ်လၢနတအဲၣ်ဘၣ်ဟီဒ်န့ၣ် နကကိးဖဲနကတိၤ, ပှၤကညီလၢအဲၣ်ဘၣ်ခိၣ်နၢ်လၢပှၤကကိးကဒါနခိၣ်နၢ်ယံၤလီၤ. ကနၣ်မ့ၢ်တမုာ်ဘၣ်မၤတဘၣ်ဘၣ်. အဃိသတးန့ၣ် နမ့ၢ်အဲၣ်ဒိးလၢ ပှၤခွဲးဆါတၢ်ကဲကဲန့ၣ် မ့ၢ်သ့န့ၣ် ဟးပတုာ်အီၤနသၣ်ဘုလါဖိ နထွံၣ်ဖိ နထိးဖိ အဝဲဒၣ်နဟးတၢ်ဟးတရီတၢ်တဒူၣ်န့ၣ် မ့ၢ်ဝံၤမး. ကဲသိးဒီးယၤန့ၣ် ယကဲပှၤကညီတဂၤလၢ ပှၤကိးယၤလၢသရၣ်မုၣ်ကဲသိးဒီးနၤလီၤ. ယမၤတၢ်မၤလၢပှၤတဝီကျါစ့ၢ်ကီးလီၤ. Professional personal ယခွဲးဆါဘၣ်ခဲလၢာ်ခဲဆ့လီၤ. ဘၣ်ဆၣ်သနာ်က့န့ၣ် ပှၤကညီတဂၤလၢကပာ်သးလၢယၤ တၢ်တခါန့ၣ် ယမၤဘၣ်တဂၤလီၤ. ပှၤဟးဃၢၤမၤတဘၣ်ဘၣ်. တၢ်တခါန့ၣ် ယကိးဘၣ်တဂၤလီၤ. ပှၤဟးဃၢၤကိးတဘၣ် တဘၣ်လိၣ်ပာ်လီၤသးဘၣ်. တၢ်လၢတၢ်အၢန့ၣ်မး ပဃုဘၣ်ခဲအံၤခဲအံၤလီၤ. တၢ်ဂ့ၤအီၤပဃုတဘၣ်ဘၣ်. အဃိသတးန့ၣ် ဘၣ်ဃးဒီးနအဲၣ်ဒိးတဲဘၣ်ဃးဒီးလၢပှၤမၤဟးဂီၤခိၣ်နၢ်အလၤကပီၤတခါန့ၣ်ခီဒုန့ၣ် နီၢ်ဆဲးတိၢ်ပတုာ်မးနတလိၣ်ဟဲအါထီၣ်နကိာ်ပူၤဘၣ်. ဝဲပတဲဒၣ်နီၢ်ဆဲးတိၢ်မ့ၢ်တဲတဘျီပတဲတဘျီလီၤ. နီၢ်ဆဲးတိၢ်မ့ၢ်ပတဲလၢၤဘၣ် ပတတဲလၢၤဘၣ်လီၤ. ပတဲက့ၤတၢ်ကစီၣ်လၢအဂၤလီၤ. နီၢ်ဆဲးတိၢ်ကဆံၣ်ဆါဘၢဝဲဒၣ် နကီၢ်ရ့ၣ်ဘျံးဒဝဲၢ်မုၢ် နီၢ်ဆဲးတိၢ်ကဆံၣ်ဆါဘၢဒၣ်ဖုနဒါအမဲာ်သၣ် ကစံၣ်ယီၢ်ထူတကျးဝဲဒၣ်. ဝဲပတၢ်အိၣ်မူပမ့ၢ်တဲခိၣ်နၢ်ဖဲတဲနာ်က့ ပကဆံၣ်ဆါဒိးအမဲာ်သၣ်ပတီၢ်ပတတဲနီတခီဘၣ်. နသုကီၢ်ရ့ၣ်ဘျံးဝဲၢ်န့ၣ် မ့ၢ်ကဲ နသုဟးသိအီၣ်ပှၤကညီလၢ အီၣ်တၢ်စါမုၣ်ကဲန့ၣ်လီၤ. မ့မ့ၢ်လၢ အီၣ်တၢ်စါမုၣ်ကဲန့ၣ် သုတလိၣ်ဟဲသိၣ်လီၤတၢ်ဘၣ်. ဟဲတဲလီၤတၢ်တဂ့ၤ ဂ့ၤကတၢၢ်လီၤ. နမ့ၢ်ပာ်သးလၢနကဲသရၣ် သရူးသရၣ်န့ၣ် ပှၤပိာ်မုၣ်တဂၤလၢလၢအက့ၤလီၤလၢကီၢ်ပူၤ ယီၢ်တံၢ်ကညီဒီကလုာ်အနီၣ်တယၢ်, ကီၢ်ရ့ၣ်ဘျံးတဝဲၢ်ဒီတဘ့ၣ်ဟံးန့ၢ်ဝဲမူဒါ, ဟံးန့ၢ်ဝဲဂ့ၢ်ဝီတသ့ဘၣ်န့ၣ် နသုကီၢ်ရ့ၣ်ဘျံးတဝဲၢ်န့ၣ် အတၢ်သိၣ်တၢ်သီလၢနတဲလီၤသ့ၣ်တဖၣ်န့ၣ် အအိၣ်ဖဲလဲၣ်. ဝဲဒၣ်ပထံၣ်ဘၣ်လၢထံကီၢ်တဘ့ၣ်ဘၣ်တဘ့ၣ်န့ၣ် ပှၤမ့ၢ်ဟးယီၢ်နီၣ်တယၢ်မ့ၢ်ဂ့ၤ, ပှၤလၢပှၤမၤမၤထူရၤမုၢ်နံၤနီၣ်တယၢ်န့ၣ် ပှၤဖီၣ်န့ၢ်ပှၤစုတပျၢ်မးန့ၣ် ပှၤခးသံပူၤလီၤ. နီၢ်ဆဲးတိၢ်န့ၣ်လဲၤယီၢ်တံၢ်လၢအခီၣ်မးန့ၣ် ကၠီၤအဲၣ်နၤကၠီၤဖိလ့အါပ့ပၠးန့ၣ် နသုကဲပှၤ နပာ်သးလၢနသုကဲပှၤကညီဖိန့ၣ် သုကဲဒ်လဲၣ် နီၣ်တယၢ်န့ၣ် ကဲဝဲဒၣ်ပပှၤကညီဖိအသးသမူ မ့မ့ၢ်ဘၣ်ဖုးဝဲဒၣ် KTLA အဘဲးတစဲးဒၣ်လဲာ် ဘဲးတစဲးဝဲန့ၣ် အိၣ်လၢကညီဒီကလုာ်အနီၣ်တယၢ်, အိၣ်ဒီးကညီဒီကလုာ်အနီၣ်တယၢ်အဃိန့ၣ် မ့မ့ၢ်ဘၣ်ဖုးခိၣ်နၢ်လၢအသးဆး, မ့မ့ၢ်ဘၣ်ဖုးခိၣ်နၢ်လၢအတၢ်သ့ၣ်ညါအိၣ်န့ၣ် တၢ်ဂ့ၢ်ဝဲန့ၣ် အတလဲၤပူၤဝဲဒၣ်ဘၣ်. တကးဒံးဘၣ်န့ၣ် ဘၣ်ဃးဒီးတၢ်ဂ့ၢ်ပိာ်မုၣ်ကရၢတအိၣ်ယၤလၢသုးက့လွံၢ်ဟီၣ်ကဝီၤအပူၤ, ဟါ, သုတလိၣ်ဟဲသိၣ်ပှၤညီဘၣ်. လၢလၢသုကသိၣ်ပှၤညီန့ၣ်မး, တၢ်မၤလၢသုမၤအလီၤတူာ်လီၤတဲာ်တလၢတပှဲၤဘၣ်န့ၣ် မၤလၢပှဲၤထီၣ်က့ၤ နီၣ်တယၢ်တၢ်ဂ့ၢ်န့ၣ် အယီၢ်ဒၣ်ကညီဒီကလုာ်အနီၣ်တယၢ်နီၤ, ပိာ်မုၣ်ကရၢတဟံးန့ၢ်အရ့ဘၣ်, ကၠီၤအဲၣ်နၤကၠီၤဖိလၢကီၢ်ရ့ၣ်ဒီတဘ့ၣ်တပှၤဟံးန့ၢ်အရ့တဘူၣ်ဘၣ်. အန့ၣ်န့ၣ်န့ၣ် မၤဟးဂီၤထံကီၢ်အလၤကပီၤထဲလဲၣ်. နမ့ၢ်ပာ်သးလၢသရၣ်န့ၣ် စံးဆၢယၤတၢ်တဖျၢၣ်န့ၣ်ဒ် မၤဂ့ၤမၤဝါသးတဂ့ၤ. ပှၤဟဲ replace နၤလၢနီၢ်ဆဲးတိၢ်အလီၢ်န့ၣ် ပနၢ်ပၢၢ်လီၤ. နတဲဒၣ် respect ဖဲ respect, နတဲဒၣ်ယီယီဖိဖဲနတဲယီယီဖိ, နတဲတၢ်အခီပညီလဲၤတုၤဖဲလဲၣ်န့ၣ်, ပှၤကညီလၢအီၣ်လၢကီၢ်ရ့ၣ်ဘျံးတဝဲ, ပှၤကညီလၢသ့ၣ်ညါကီၢ်ရ့ၣ်ဘျံးတဝဲအဂ့ၢ်, ပှၤကညီလၢသ့ၣ်ညါနဂ့ၢ်, ဒီးနီၢ်ဆဲးတိၢ်တၢ်အိၣ်သးကဲအံၤန့ၣ် တယာ်ဝဲဘၣ်ထံၣ်ဃီလီၤ. တအီပီဘၣ်. အဃိသတးန့ၣ်ဒီး ပတၢ်လီၤဖးအံၤန့ၣ် ကဘၣ်မ့ၢ်ဝဲ ပတၢ်တထံၣ်တလီၤပလိာ်ဘၣ်သ့ၣ်ဒီး ကဘၣ်မ့ၢ်ဝဲဒၣ်လၢထံရူၢ်ကီၢ်သဲး အတၢ်လဲၤကျဲအဖီခိၣ် အတၢ်နၢ်ပၢၢ်အဖီခိၣ်လီၤ. တဘၣ်မ့ၢ်ဝဲဒၣ်လၢနီၢ်ကစၢ်တဂၤ နီၢ်ကစၢ်ကဒဲဒဲအတၢ်ဂ့ၢ်အဖီခိၣ်မ့ၢ်ဂ့ၤ, နီၢ်ကစၢ်အတၢ်ဂ့ၢ်ဒီး ပထံၣ်တဘၣ်ပသးဘၣ်ဒီး ပဒုးကဲထီၣ်အီၤလၢထံရူၢ်ကီၢ်သဲး အတၢ်ဂ့ၢ်ကီတဂ့ၤန့ၣ် အမ့ၢ်တၢ်လၢအရ့ဒိၣ်မး. တၢ်လၢယအဲၣ်ဒိးတဲအီၤန့ၣ် ဖဲအဒိ ပှၤကဲသးမဒါတဂၤန့ၣ် မၤစံးဘှါအံၤတသ့ဘၣ်န့ၣ် တမ့ၢ်ဘၣ်. အကဲအမဲရကၤသးမဒါလၢအမ့ၢ် Donald Trump န့ၣ် ကဲဘၣ် billionaire လံ. Donald Trump န့ၣ် အကဲဘၣ် billionaire လၢလၢအဝဲတကဲကီၢ်ခိၣ်ဘၣ်လံ. တမ့ၢ်လၢ အကဲကီၢ်ခိၣ်မးအမၤစံးဘှါယဲတမ့ၢ်ဘၣ်. အကဲပာ်စံးဘှါယဲသမါဝံၤမးအထီကီၢ်ခိၣ်လီၤ. အ compare လၢန KNU ခိၣ်နၢ်တဂ့ၤ. Totally different. န KNU ခိၣ်နၢ်န့ၣ် တုၤလၢအဝဲမၤထီၣ်တၢ်ပၢၢ်ဆၢမး မၤစံးဘှါယဲလၢအပှၤကလုာ် ဝဲဒၣ်ပကီၢ်ခိၣ်လၢကီၢ်အမဲရကၤကီၢ်အံၤန့ၣ် အမၤပာ်စံးဘှါယဲသမါ, ဒ်သိးဒီးအထံလီၢ်ကီၢ်ပူၤစံးဘှါယဲကလဲၤထီၣ်လဲၤထီန့ၣ် အစဲးမၤဝဲဒၣ်လၢစံးဘှါယဲဝဲဒၣ်လီၤ. တမ့ၢ်လၢအသိအီၤဒၣ်အကမျၢၢ် ခီဖျိလၢကဘၣ်ဒုးဒၣ်အဃိ ကဘၣ်မၤစံးဘှါယဲ, အစံးဘှါယဲလၢအ personal စံးဘှါယဲန့ၣ် အလီၤဆီဆီလီၤ. အကဲကီၢ်ခိၣ်အဂ့ၢ်န့ၣ် ကီၢ်ခိၣ်အဂ့ၢ်လီၤဆီဆီလီၤ. အတ mix ဝဲဒၣ် တၢ်ဖံးတၢ်မၤ job လၢ အဝဲ အ personal, အ professional လၢ personal အတ mix ဝဲဘၣ်. Two totally different. You can't compare နကွဲးထူဝဲလၢ Donald Trump နက compare နကွဲးထူဝဲလၢ Donald Trump န့ၣ် ထံရူၢ်ကီၢ်သဲးတဒ်သိးဘၣ်. ပှၤဝဲဒၣ်ပှၤဂဲၤထံရူၢ်ကီၢ်သဲးန့ၣ် ပှၤဂဲၤလၢ social media အဖီခိၣ်, ပှၤကမၤမတၤဒ်လဲၣ် ပှၤထံဖိကီၢ်ဖိသ့ၣ်ညါ, နကွဲးထူဝဲလဲၤလၢယပၤကီၢ်, ယပၤတၢ်ကစီၣ်မ့ၢ်တလီၤဘၣ်မးန့ၣ် ပှၤတသ့ၣ်ညါကွဲးထူဝဲလဲၤလၢယပၤကီၢ်ဘၣ်. ကွဲးထူဝဲလဲၤစဲရွှေကုက္ကို mafia တၢ်မၤန့ၣ် ကမျၢၢ်ထံဖိကီၢ်ဖိတသ့ၣ်ညါနီတဂၤဘၣ်. တုၤလၢပယီၤကစၢ်သ့ၣ်စးဖီလီၤအီၤ ပှၤပာ်ထီၣ်လံာ်စဲထိဒူၣ်န့ၣ်လၢ social media ဖီခိၣ်မး ပှၤထံဖိကီၢ်ဖိသ့ၣ်ညါ, ပှၤကီၢ်ခိၣ်န့ၣ် တလံၣ်ထံဖိကီၢ်ဖိ တအီၣ်ကျိၤထံဖိကီၢ်ဖိဘၣ်. နသုကီၢ်ခိၣ်န့ၣ် ကဲထီၣ်ခိၣ်နၢ်န့ၣ် မၤစံးဘှါယဲသ့, တဘၣ်မ့ၢ်လၢလၢမၤစံးဘှါယဲလၢနီၢ်ကစၢ်ဘၣ်. ပဝဲဒၣ်ပကီၢ်ခိၣ်န့ၣ် အစံးဘှါယဲ personal စံးဘှါယဲန့ၣ် စံးဘှါယဲလီၤ. အမၤတၢ်မၤလၢ အတၢ်ဖံးတၢ်မၤလၢထံကီၢ်န့ၣ်ထံကီၢ်လီၤ. အတသိထံကီၢ်လၢအ personal ဘျီဒီး အီၣ်တူၢ်အီၣ်ကလိာ်ဝဲဒၣ်ကမျၢၢ် အကံၢ်အစီဘၣ်. နဟဲထိၣ်သတြီၤ နကွဲးထူဝဲလၢ Donald Trump နီတကဲတဂ့ၤ. နကွဲးထူဝဲန့ၣ် တမ့ၢ်တၢ်နီတမံၤမံၤဘၣ်. နကွဲးထူဝဲန့ၣ်လၢကီၢ်ရ့ၣ်နွံဘ့ၣ်မး ပှၤမၤတတူၢ်လိာ်ဝဲ အတၢ်မၤတကဘၣ်ကွံာ်တ့ၢ်ဝဲခဲလၢာ်န့ၣ် တမ့ၢ်ဘၣ်. အတမ့ၢ်ဘၣ်. သနာ်က့ဒီး ဖဲလၢအိၣ်ဒီးမူဒါခါဒုန့ၣ် အမူဒါဒုန့ၣ် ကဘၣ်မၤလၢလၢပှဲၤပှဲၤ. အစံးဘှါအံၤလၢ ကိးမံၤနံၤမ့ၢ်န့ၣ် စဲးမၤခီအဒံၣ်အဖိအစဲးမၤဝဲန့ၣ် အကဲကီၢ်ခိၣ်နာ်က့, ဘၣ်ဆၣ်နာ်က့တဘၣ်မ့ၢ်လၢလၢ ပကဘၣ်ခူၣ်ထူဖဲအံၤ ပကဘၣ်မၤစံးဘှါအံၤ ကဘၣ်ကိးကဲဖဲအံၤ ဘျီက့ၤလၢအဝဲသ့ၣ်ဟံၣ်ပူၤတမ့ၢ်ဘၣ်. တၢ်န့ၣ်စံးဘှါအံၤတမ့ၢ်ဘၣ်. Donald Trump အစံးဘှါအံၤန့ၣ် အကစၢ်အိၣ်လၢဒၣ်ဝဲလၢ အကစၢ်ကိးမံၤနံၤ အကစၢ် hotel အကစၢ်ဝဲဒၣ်လီၤ. အတပာ်သဲးလၢထံရူၢ်ကီၢ်သဲးဘၣ်. နတဲန့ၣ် နဆိကမိၣ်တၢ်ဧါ. ဘၣ်မနုၤဃိလဲၣ်န့ၣ် အဝဲသ့ၣ်ညါဝဲဒၣ်လၢယဒီရ့ထၢယသးန့ၣ် ယမ့ၢ်ကဲထီၣ်ပှၤဝဲန့ၣ် ယကဘၣ်မၤလၢပှဲၤယမူယဒါလၢ ထံကီၢ်အဂီၢ် လၢအထံဖိကီၢ်ဖိအဂီၢ်လီၤ. အဝဲအၢၣ်လီၤ အိၣ်ဒီးတၢ်အၢၣ်လီၤအသး ခိၣ်နၢ်လၢအသူကမၣ်တၢ်စိကမီၤန့ၣ် အိၣ်ဘၣ်မလဲၣ်. အိၣ်ဝဲကွဲးထူဝဲန့ၣ် အဃိသတးန့ၣ်ဒီး ဒ်သိးသုတသူကမၣ်စိကမီၤဟီန့ၣ် ကမျၢၢ်တဖၣ် ကဘၣ်မ့ၢ်ပှၤလၢအဆဲးကွၢ်တၢ် ကမျၢၢ်ဆဲးကွၢ်တၢ်ကဘူၣ်ဧါ. နတဲဒၣ်န့ၣ်မ့ၢ် ယကတဲနၤ, ကမျၢၢ်န့ၣ်ကလဲၤဆဲးကွၢ်တၢ်လၢကျဲမတၤဒုတဘိလဲၣ်. ကမျၢၢ်မးတၢ်ခွဲးတၢ်ယာ်မးတအိၣ် အိၣ်ဘၣ်စံၣ်ပယီၤ, ပှၤမ့ၢ်မၤစံၣ်တစံၣ် ပှၤမ့ၢ်မၤက့ၤက့ၤ, ပှၤမ့ၢ်မၤဟ့ၣ်တၢ်ခိတၢ်သွဲဘၣ်ဟ့ၣ်, ပပှၤကညီဖိတၢ်ခွဲးတၢ်ယာ်လၢ freedom of speech တအိၣ်ဝဲ နသု freedom of speech မးတဝဲ, ဘၣ်ဃးဒီးနတဲ freedom of speech, freedom of press, နသုကမၤထီၣ်ဧါ. တဲလီၤလၢသုကီၢ်ရ့ၣ်ကီၢ်ဆၣ်ပူၤန့ၣ်, သုတၢ်ဂ့ၢ်ကီမ့ၢ်အိၣ်န့ၣ် feel free to contact, feel free to report. ပှၤက report ခဲခဲအံၤန့ၣ် ပှၤက report မတၤဒ်လဲၣ်. ပှၤဘၣ်ပျံၤကန့ၢ်သုကျိသုဝၣ်န့ၣ်, တၢ်မ့ၢ်တၢ်တီ မ့ၢ်ဘျီဒ်န့ၣ် နၤန့ၣ် လၢလီၢ်ခံကတၢၢ် ယအဲၣ်ဒိးသံကွၢ်နၤတမံၤမးသရၣ်နီၤ. ဘၣ်ဃးဒီးလၢတၢ်တခါအံၤ တၢ်ဂီၤတဘ့ၣ်အံၤန့ၣ်, ခိၣ်နၢ်ဒီပုၢ်ဒီဝဲၢ် မိၢ်ဖါတံၢ် တံၤဖိသကိးကိးဂၤဒဲးလီၤ. အဝဲန့ၣ်မ့ၢ်ဝဲဒၣ်တၢ်အိၣ်မူလၢသုးက့လွံၢ် ဟးအိၣ်လၢထံပူၤ, ဟးအိၣ်လၢစဲး, ယအဲၣ်ဒိးသ့ၣ်ညါဘၣ်သးလၢလၢ နၤန့ၣ်နမူဒါမ့ၢ်လဲၣ် သရၣ်, တၢ်အိၣ်ဖှိၣ်သရၣ်ဟီဧါ, ကၠိသရၣ်, ကသံၣ်သရၣ်, မ့မ့ၢ်အသုးဟီဧါ, commando ဟီဧါ, ကဲဒုးယၤခိၣ်ဟီဧါ, ကဲတၢ်ကစီၣ်သန့ဟီဧါ. အဃိသတးန့ၣ် နက့ၤကွၢ်ဘၣ်စးမး ကၠီရၣ်န့ၣ်, ကၠီရၣ်န့ၣ် အမံၤအိၣ်လၢ KNU အပူၤဘၣ်, မ့ၢ်လဲၤလီၤလၢအဝဲဒၣ် ကီၢ်ပူၤတကပၤန့ၣ် ကၠီလၢကျိ ကၠီလၢဘှၣ်လၢ uniform လၢ badge နီၢ်ဆဲးတိၢ်တဂၤန့ၣ် အမူဒါမတၤဒုအိၣ်လဲၣ်, က့ၤလီၤထံၣ်န့ၣ် ကဲသုးခိၣ်မုၣ် အဝဲဒၣ်ဟးညါန့ၣ် ဟးအူလီၤကွဲး ဟးအ့လီၤကွဲး, အအံၤနာ်က့သရၣ်တဂၤအံၤန့ၣ် ကိးသးလၢသရၣ်နီၤ, ဟးလၢဆူဟးလၢစဲးလၢ အခီပညီန့ၣ် လၢတၢ်ဒုးပျီပူၤဘၣ်အိၣ်လၢတၢ်ကိးပူၤမး, အဃိသတးန့ၣ် ယအဲၣ်ဒိးသံကွၢ်နၤ, နၤန့ၣ် ပှၤကိးနၤလၢသရၣ်န့ၣ်မ့ၢ်လံ သရၣ်လၢဒိးထီၣ်ပှၤသုးဖိတၢ်မၤလိဧါ, သရၣ်အပိၢ်စၢ်ယဲလဲၣ်, မ့မ့ၢ်နကဲသုးဧါ, မူဒါမတၤဒ်လဲၣ်ဟီ, နသုထံၣ်ယၤအံၤတဲသု, တၢ်အံၤနီၢ်ဆဲးတိၢ် replacement, နီၢ်ဆဲးတိၢ်မၤဂ့ၤဒၣ်သးဒ်ဧါ, ဝဲဒၣ်ပကဲတၢ်ဃူတၢ်ဖိး, ပပှၤကလုာ်န့ၣ် ဘၣ်ကီဘၣ်ခဲ, ပၢ်မွဲကီၤလၤဖိလဲၣ် မၤစၢၤလီၤတၢ်, ကီၢ်ရ့ၣ်ဘျံးဒဝဲလၢဘၣ်တၢ်မၤစၢၤကဲန့ၣ် နီၢ်ဆဲးတိၢ်န့ၣ် အကဟ့ၣ်ဆၢတၢ်, နီၢ်ဆဲးတိၢ်န့ၣ် မ့ၢ်တအါထီၣ်အကိာ်ပူၤလၢလၢ ယဟ့ၣ်ဆၢတၢ်လၢ social media ဖီခိၣ်လံ လိၣ်ဘၣ်တၢ်ဃူတၢ်ဖိးလံ, ကရၢထီၣ်ဆှ့ၣ်န့ၣ် တအိၣ်လၢအကိာ်ပူၤလၢၤဘၣ်, ကီၤလၤဖိတအိၣ်လၢအကိာ်ပူၤလၢၤဘၣ်, ကၠီၤနဒါတအိၣ်လၢအကိာ်ပူၤလၢၤဘၣ်န့ၣ် ကကဲန့ၣ်မးယကနၣ်လီၤ. မ့မ့ၢ်လၢနီၢ်ဆဲးတိၢ်ကစဲးလဲၤဝဲဒၣ်အတၢ်အိၣ်မူဝဲအံၤန့ၣ် ယတဲသု, မၤလီၤမၢ်သးတစဲးဖိ, မၤလီၤမၢ်သးတစဲးဖိန့ၣ် မ့ၢ်ဟဲက့ၤပၢထီၣ်ကဒါလၢအဖိတဂၤဒီး မ့ၢ်ဟဲက့ၤပၢထီၣ်, မ့ၢ်ဟဲက့ၤပၢလၢဖိတဂၤ ဟဲက့ၤပၢလၢဝၤတဂၤ, မ့ၢ်ဟဲက့ၤပၢလၢဝၤတဂၤဘၣ်ဒီး ပှၤမၢအိၣ်ကစီၤအဃိန့ၣ်လီၤ. ဘျီမ့ၢ်ဟဲက့ၤပၢလီၤဒုန့ၣ် ကဟးဆံၣ်ဆါဒိးအမဲာ်သးဒီးလီၤ. အဃိသတးန့ၣ် သရၣ်လုၢ်ပှ့ၤဒိၣ် စကဲမူကတဲပၠးဘၣ်နၤတစဲးဖိ နမ့ၢ်ဘၣ်သးလၢလၢပှၤတဲလီၤတၢ်ကစီၣ်ဖိသ့ၣ်တဖၣ် respectful, ယၤတဂၤလီၤဘၣ်တဲဒၣ်လၢလီၤရၢၢ်လီၤစၢၢ်န့ၣ်အဘၣ်မတၤဒုအဃိသတးလဲၣ်, ခီဖျိလၢနသုကီၢ်ရ့ၣ်ဘျံးဒဝဲၢ်မုၢ်လၢအလီၤရၢၢ်လီၤစၢၢ်အဃိသတးန့ၣ် ယဘၣ်တဲဒၣ်လီၤရၢၢ်လီၤစၢၢ်လီၤ. အကဆံၣ်ဆါဘၢတုၤလၢသုးခိၣ်ကျၢၢ်နဒါအမဲာ်သၣ်, ကယီၢ်ကစံၣ်ယီၢ်တကျါပၠးဝဲဒၣ်. အဃိန့ၣ် နကွဲးထူဝ့နာ်က့န့ၣ် ပကဘၣ်ကိးလၢဖးကွဲးထူဝ့လီၤ. လၢပကဘၣ်ဆံၣ်ဆါဘၢဒုဝဲဒၣ်ပတတဲဘၣ်. ပတၢ်သ့ၣ်ညါ ပတၢ်သးဆးဒု ပမိၢ်ပပၢ်တသိၣ်လီၤပှၤလၢ ပကဘၣ်ဟးဆံၣ်ဆါဘၢဝဲမဲာ်သၣ်ဘၣ်အဃိန့ၣ် တၢ်ကတိၤဝဲန့ၣ်ဒု ပတသိလၢပှၤသးပှၢ်တဂၤအဖီခိၣ်ဘၣ်ဒု ဝဲန့ၣ်အိၣ်လီၤ. နီၢ်ဆဲးတိၢ်မ့ၢ်ဘၣ်သးဆံၣ်ဆါဘၢဘၣ်သးဖုနဒါမဲာ်သၣ်ဒီး အဘၣ်က့ၤဆံၣ်ဆါဘၢဝဲဒၣ်ကွဲးထူဝ့မဲာ်သၣ်န့ၣ်လီၤ. လၢယၤဒ်ယကတဲလၢယကလဲၤမၤ ယတၢ်အိၣ်မူဒ်တပတီၢ်တတုၤန့ၣ်ဒံးဘၣ်. အဃိသတးန့ၣ် သရၣ်လုၢ်ပှ့ၤဒိၣ် နလီၢ်ကီၢ်တၢ်ဃူတၢ်ဖိးဒ်သိးဒီးနတဲဧါ, နအဲၣ်ဒိးလၢ constitution Congress သ့ၣ်တဖၣ်လဲၤသးဒ်သိးဒီးနတဲဧါ, မၤခီ စဲးမၤခီ နမ့ၢ်လီၢ်ကီၢ်တၢ်နပှၤကလုာ်ဃူဖိးန့ၣ် မၢကၠီၤဖိလၢတဲလီၤလၢတၢ်ကစီၣ်ပူၤန့ၣ် မၢကၠီၤဖိလၢအမၢလီၤဖုနဒါန့ၣ် ပကမၤတၢ်ဃူတၢ်ဖိး, မၢသုးခိၣ်အဲၣ်ခွံန့ၣ် မၤလၢအဂ့ၤကတၢၢ်ဝဲ ပကမၤလၢအဂ့ၤကတၢၢ်, ပျးလီၤလၢ social media အဖီခိၣ်လၢသုအဲၣ်ကဒါတၢ်ဃူတၢ်ဖိး, ဖိလ့န့ၣ်တူၢ်လိာ်ကဒါသုးခိၣ်အဲၣ်ခွံလၢအကမၤသကိးတၢ် သုတလိၣ်ဟဲတဲလၢတၢ်ဘၢၣ်စၢၤဘၣ်. ခိၣ်နၢ်တၢ်မၤန့ၣ် ခိၣ်နၢ်မ့ၢ်တဃူဖိးန့ၣ် အဒံၣ်အဖိဃူဖိးတသ့ဘၣ်. ခိၣ်နၢ်မ့ၢ်ဃူဖိးမးဒံၣ်ဖိဃူဖိးသ့. မၢနကၠီၤအဲၣ်နၤ မၢနကၠီၤဖိလ့ နလဲၤအီၣ်ဘၣ်လၢ နလဲၤအီၣ်ဘၣ်မ့ၤလၢကၠီၤအဲၣ်နၤဟံၣ် ကၠီၤဖိလ့ဟံၣ်ဒံးမ့ၢ်ဧါ. နကဲကၠီၤဖိလ့အပှၤလီၤဒီး နကဲကၠီၤအဲၣ်နၤအပှၤလီၤဒီး နလဲၤလၢကၠီၤအဲၣ်နၤအဟံၣ်ကိးနံၤဒဲးလီၤဒီး နတဲလၢညါခါ ဒီးသကိးဘိဘိလီၤဒီး အဃိန့ၣ် နဘၣ်တဲန့ၢ်တၢ်လၢကၠီၤအဲၣ်နၤအဂီၢ်န့ၣ် တမ့ၢ်တၢ်လီၤကမၢကမၣ်လၢပဂီၢ်ဘၣ်. တမံၤဂ့ၤတမံၤဂ့ၤ နမ့ၢ်ပာ်နသးလၢနကဲပှၤကညီတဂၤ သရၣ်တဂၤလၢ နကမၤန့ၢ်က့ၤနပှၤကလုာ်အတၢ်သဘျ့ ဒ်သိးဒီးနသူၣ်အိၣ်သးအိၣ် ဒ်သိးဒီးနနီၢ်ဆၢၣ်တိၣ်တဲလီၤဝဲဒၣ်ခီဒ်န့ၣ် မၢကၠီၤဖိလၢဃ့ထီၣ်လံာ်တဘ့ၣ် မၢ KRC တဲလီၤတၢ်ကစီၣ်န့ၣ် ထံၣ်လိာ်သးလၢဖုနဒါ မၤတၢ်ဃူတၢ်ဖိး သုတဘၣ်ပာ်ဝဲဒၣ် KTLA လၢကရၢထီၣ်ဆှံတဂ့ၤ. သုကပာ်ထံၣ်က့ၤဝဲသ့ၣ်ဒ်သိးဒီးပှၤဖီၣ်စုကဝဲၤတဖု ဒ်သိး သုထံၣ် BGF သုထံၣ်ဝဲဒၣ် DKBA န့ၣ် သုမၤကသ့ဧါ. သုမၤမ့ၢ်ပသ့န့ၣ်မ့ၢ် ဖုနဒါတကပၤတၢ်ကီတၢ်ခဲတအိၣ်ဘၣ်. အဝဲန့ၣ်န့ၣ် စကဲမူကတဲသု သုတအဲၣ်ဒိးမၤတၢ်ဃူတၢ်ဖိးက့ၤဘၣ်. ကဲသိးပှၤကထံၣ်အၢဝဲဒၣ်လၢတကပၤန့ၣ် သုဟဲဆဲးတဲသးတၢ်ဃူတၢ်ဖိး, တၢ်န့ၣ်တမ့ၢ်ဝဲဒၣ်တၢ်တခါလၢ တၢ်မ့ၢ်တၢ်တီဘၣ်, တမ့ၢ်တၢ်လၢအလိၤအဘျၢတခါဘၣ်. မၤခိတၢ်မ့ၢ်တၢ်တီန့ၣ် ဘၣ်ဆၣ်သနာ်က့ တၢ်မ့ၢ်တၢ်တီန့ၣ် ကဘၣ်လီၤဂာ်တၢ်မ့ၢ်တၢ်တီ မၢကၠီၤဖိလၢဃ့ထီၣ်န့ၣ် တၢ်ဃူတၢ်ဖိးန့ၣ် ပပှၤကမျၢၢ်ဂ့ၤ, ပကစၢ်ဂ့ၤ, ပှၤတဲတၢ်ကစီၣ်ဖိဂ့ၤ, ပလိၣ်ဘၣ်ကိးဂၤဒဲးလီၤ. မ့မ့ၢ်လၢသုကတဲလၢ လၢဘၣ်တၢ်ဃူတၢ်ဖိး လၢဘၣ်တၢ်ဃူတၢ်ဖိး ကဲသိးပှၤကထံၣ်ကမၣ်သုးခိၣ်အဲၣ်ခွံတကပၤ, ကဲခိၣ်ကဲနၢ်, မၤကဲသိးယတဲန့ၣ် ကဲန့ၣ်မး, ပကနာ်အီၤသုလၢ အီ နသုမ့ၢ်မၢ တမ့ၢ်ဧါ, ဝဲပတဲတၢ်မ့ၢ်တၢ်တီ, ပလီၢ်ကီၢ်တၢ်ရှဲရှဲလ့လ့, နသုကွၢ်ဘၣ်ဆၣ်သု KNU န့ၣ်မး, ပှၤကိးတၢ်အိၣ်ဖှိၣ်လၢပှၤကညီကိးဖုဒဲးကတဲတၢ်လဲၤထီၣ်လဲၤထီအဂ့ၢ်, နတဲလၢမ့ၢ်လိၣ်ဘၣ်တၢ်ဃူတၢ်ဖိးဘၣ်တဲတၢ်မ့ၢ်ဧါ, KNU အခၢၣ်စးဟဲပှဲၤဂၤလီၤ. ဟဲလၢပှၤအီသံးဖိတဒူၣ်န့ၣ် ဟဲလၢဃဲသဲမုၣ်တဒူၣ်န့ၣ်, ပှၤကလဲၤတဲလၢၤဝဲသ့ၣ်ယဲလီၤ. နသုခၢၣ်စးန့ၣ် အိၣ်ပှၤအီသံးဖိသ့ၣ် ပှၤအီပံၤသ့ၣ် ဃဲသဲမုၣ်တဒူၣ်န့ၣ်လီၤ. အဝဲန့ၣ်န့ၣ် စကဲမူဝဲသးတဲသု, ကဲသရၣ်လီၤ, ကၠီၤဖိလၢကၠီၤအဲၣ်နၤန့ၣ် ကဲနသကိးလီၤမ့ၢ်ဧါ, နလဲၤလၢဟံၣ်မၤလီၤမ့ၢ်ဧါ, ကဲပှၤဂ့ၤကဲပှၤဝါမ့ၢ်ဧါ, မၤလၢအဂ့ၤကတၢၢ်မ့ၢ်ဧါ, okay fine, မၤလၢအဂ့ၤကတၢၢ်ဒီးပာ်ဖျါထီၣ်ခီ, ဝဲပှၤသ့ၣ်ပဘၣ်သးထံၣ်လံ, တမ့ၢ်လၢတၢ်ကစီၣ်နာ်က့ ပတဲမုာ်လဲလိာ်ဘၣ်ဝဲဒၣ်ပှၤ, ပဘၣ်လဲၤမၤတၢ်မၤတနံၤအနၣ်ရံၣ်တဆံယံာ်လီၤ, ပတမၤဘၣ်တအီၣ်ဘၣ်, ဒီးပှၤဟဲပတဲတၢ်ကစီၣ်နာ်က့ တမ့ၢ်လၢပှၤဟဲငါဘၣ်နီတဂၤဘၣ်. အဃိသတးန့ၣ် လီၢ်ကီၢ်တၢ်ဃူတၢ်ဖိး ညံးလိာ်သးလၢကၠီၤဖိလ့န့ၣ်, အဃိန့ၣ် ဘၣ်ဃးဒီးသရၣ်လုၢ်ပှ့ၤဒိၣ်တဂၤန့ၣ် အတၢ်စံးတၢ်ကတိၤန့ၣ် သုကနၣ်ဝဲ တဘျီန့ၣ် ကဆူၣ်ထီၣ်တစဲးဖိ တဘျီကဆူၣ်ထီၣ်တစဲးဖိလီၤ. ဘၣ်ဆၣ်သနာ်က့ ယအဲၣ်ဒိး suggest နၤလၢ နမ့မ့ၢ်ပာ်လီၤနသးလၢနတၢ်စံးတၢ်ကတိၤသ့ၣ်တဖၣ် အမ့ၢ်အတီဒီးနသးပူၤမ့ၢ်အိၣ်ကဲန့ၣ်ခီဒ်န့ၣ်, ကဲသိးဒီးယတဲနၤလၢ တၢ်ဃူတၢ်ဖိးအဂ့ၢ်ဘၣ်မၤဒ်လဲၣ်န့ၣ် မၤခီ အဃိသတးန့ၣ် တဟါညါန့ၣ် ပကတဲဒၣ်သရၣ်လုၢ်ပှ့ၤဒိၣ်တဂၤ အဂ့ၢ်အကျိၤလိၤလိၤလီၤ ဒီးပတဲဆၢကဒါအတၢ်လၢပလိၣ်ဘၣ်, ဒီးအဝဲတဲအနာ်က့အဘၣ်အိၣ်, ဒီးအတဲအနာ်က့န့ၣ် လၢပအဲၣ်ဒိးတီၣ်ဖျါထီၣ်အိၣ်အဃိသတးန့ၣ် ပတဲလၢတဟါညါအံၤလီၤ. အဃိန့ၣ် ဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သ့ၣ်နီၤ တၢ်ဘျုး.